တၢ်ဘျုးဒိၣ်မးန့ၣ်လီၤ. တၢ်ဆၢကတီၢ်ဒီးပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်တနၤညါအံၤအတၢ်မံဒုးပမ့ၢ်ပှၤ ဒီးပဝဲထၢၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပန့ၢ်ဘၣ်ဒံးတၢ်ခွဲးတၢ်ယာ် လၢကစၢ်ယွၤဟ့ၣ်ပှၤ အဃိသတးဒီးပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးလၢဂီၤဒီးကတီၢ်နၣ်ရံၣ်ခဲအံၤ တချုးဒံးလၢပဆၢဂ့ၤဆၢဝါလိာ်ဒံးပသး တဂၤဒီးတဂၤဘၣ်ဒီးအဆိကတၢၢ်န့ၣ် ပကဆၢဂ့ၤဆၢဝါသကိးပကစၢ်ယ့ၣ်ၡူးခရံာ်သးဘိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်န့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပသးအိၣ်ဆၢဂ့ၤဘၣ်စ့ၢ်ကီးဒံးပမိၢ်ပၢ်ခိၣ်နၢ် ဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢဆဲးကျိးန့ၣ်ဒီး တနီၤဒုဒီးကမ့ၢ်ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ဟါလၢအဂ့ၤကအိၣ်စ့ၢ်ကီးဝဲဒၣ်န့ၣ်လီၤ. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢ်လၢယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးအလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်စ့ၢ်ကီး လၢဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. အဆိကတၢၢ်န့ၣ် ယကဖးထီၣ်လံာ်စီဆှံတတီၤ မ့ၢ်ဝံၤဒီး ပကအိးထီၣ်ပတၢ်ဘူၣ်တၢ်ဘါတဘျီညါအံၤ လၢတၢ်ထုကဖၣ်န့ၣ်လီၤ. လံာ်ထါစံးထီၣ်ပတြၢၤ 8 အဆၢဖိ 9, ယွၤပကစၢ်ဧၢ, နမံၤလၢဟီၣ်ခိၣ်ဒီဘ့ၣ်ညါန့ၣ် ဂ့ၤဆံးဒိၣ်လဲၣ်. နပာ်နလၤကပီၤလၢမူခိၣ်အလိၤလီၤ. ယွၤပကစၢ်ဧၢ, နမံၤလၢဟီၣ်ခိၣ်ဒီဘ့ၣ်ညါန့ၣ် ဂ့ၤဆံးဒိၣ်လဲၣ်. နပာ်နလၤကပီၤလၢမူခိၣ်အလိၤလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပၢ်ဧၢလၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မးလီၤ. ပကွၢ်ကဒါက့ၤအဘူးကတၢၢ်မုၢ်တနၤညါအံၤအတၢ်မံဒၣ်လဲာ်, နအိၣ်ဒီးပှၤနဆိၣ်ဂ့ၤပှၤ, လၢမုၢ်ဂီၤကတီၢ်ပဖုးပၢၢ်ထီၣ်ဘၣ်ဒံးဝဲ, ဒီးပန့ၢ်ဘၣ်ဒံးတၢ်ခွဲးတၢ်ယာ်သဘျ့, လၢပကဘူၣ်ထီၣ်ဘါထီၣ်ဘၣ်နၤ, လၢတၢ်လံာ်စီဆှံပူၤအဃိသတးဒီး ကစၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ပစံးဘျုးနၤစ့ၢ်ကီး လၢပန့ၢ်ဘၣ်ဒံးတၢ်ခွဲးတၢ်ယာ်လၢပကနၢ်ဟူဘၣ်နကလုၢ်ကထါ လၢကကတိၤတၢ်ဒီးပှၤ, ဒီးဒ်န့ၣ်အသိးပကအိၣ်ဘၣ်စ့ၢ်ကီးဒံးဒီးပခိၣ်ပနၢ် လၢဆှၢပှၤလၢနဂီၢ်ထံးမဲာ်ညါ, ခီဖျိလၢကစၢ်ယွၤအကလုၢ်ကထါမ့ၢ်ဂ့ၤ, ဒီးဒ်န့ၣ်အသိးဒီးတၢ်ထုကဖၣ်သကွံာ်ကညးမ့ၢ်ဂ့ၤအဃိသတးဒီး တၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ, အိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးပခိၣ်ပနၢ်ကိးဒ်နီၢ်ဂၤဒဲး, လၢကဆှၢပှၤလၢနခီၣ်ထံးမဲာ်ညါ, ဖှူအီၤလၢနသးမုၢ်စီဆှံ, ဒီးဒ်န့ၣ်အသိးပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, တၢ်လၢနသးအိၣ်ကတိၤတၢ်ဒီးပှၤသ့ၣ်တဖၣ်စ့ၢ်ကီး, ဒုးနၢ်ပၢၢ်ပှၤကတိၤတၢ်ဒီးပှၤန့ၣ်တက့ၢ်. ဒ်န့ၣ်အသိး လၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအံၤစ့ၢ်ကီး, ပအိၣ်စ့ၢ်ကီးဒီးဆဲးဖီကဟၣ် လၢ connection သ့ၣ်တဖၣ် လၢပကဘၣ်သူအီၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပသရၣ်မုၣ်ဃုာ်ဒီးပပုၢ်သ့ၣ်တဖၣ်ကိးဒ်နီၢ်ဂၤဒဲး, လၢမၤသကိးတၢ်လၢတၢ်ရၤလီၤကစၢ်သးဘိယွၤအကလုၢ်ကထါစ့ၢ်ကီး, ဟ့ၣ်အီၤခိၣ်နူာ်ဂံၢ်ဘါသးဂံၢ်ဘါနီၢ်ခိဂံၢ်ဘါ, ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး ဆဲးဖီကဟၣ်လၢကဘၣ်တၢ်သူစွဲအီၤသ့ၣ်တဖၣ်မ့ၢ်ဂ့ၤ, လၢ connection သ့ၣ်တဖၣ် လၢကဘၣ်တၢ်သူအီၤသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤဧၢ, ကပူၤဖျဲးစ့ၢ်ကီးဒီး တၢ်ဟးဂူာ်ဟးဂီၤ အဒိၣ်ကတၢၢ်ပဒီပုၢ်ဝဲၢ်မိၢ်ပၢ် ခိၣ်နၢ် လၢဆဲးကျိးန့ၢ်တီၤမ့ၢ်ဂ့ၤ, လၢလီၤဘူးလီၤယံၤလၢသရိာ်စိမိၤအပူၤမ့ၢ်ဂ့ၤ ကိးဒ်နီၢ်ဂၤဒဲး, ပကနၢ်ဟူဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ရှဲရှဲလဲလဲအဂီၢ်ကသ့န့ၣ် ဆိၣ်ဂ့ၤမၤစၢၤပှၤန့ၣ်တက့ၢ်. ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, ပအိၣ်စ့ၢ်ကီးဒံးဒီးယွၤအပှၤဂီၢ်မုၢ် လၢဘူၣ်ထီၣ်ဘါထီၣ်ယွၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤဧၢ, ပကဟဲဒ်ပမ့ၢ်တၢ်လီၤ. သနာ်က့ဒီးတုၤမ့ၢ်ပက့ၤလီၤတခီ, ကစၢ်ယွၤအကလုၢ်ကထါလၢပနၢ်ဟူအီၤသ့ၣ်တဖၣ်ကအီၣ်ဂီၤကွံာ်ပှၤ, ဒီးတၢ်ဝံတၢ်ယိးလၢအပာ်ဃုာ်ဒီးပှၤသ့ၣ်တဖၣ် ပကပာ်လီၤလၢကစၢ်ယွၤအခီၣ်ထံးမဲာ်ညါ, ဒီးပကက့ၤသကိးလၢတၢ်သးဖှံကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပတၢ်ဘူၣ်တၢ်ဘါတဘျီညါအံၤ, သုတမ့ၢ်တၢ်မၤဝံၤတၢ်မံၤ, ဒီးသုတမ့ၢ်ဒ်လုၢ်လၢ်အသိးတဂ့ၤန့ၣ် မၤစၢၤဘၣ်တက့ၢ်. မ်ကမ့ၢ်ဒၣ်ဝဲ တၢ်ဟဲထီၣ်လၢသူၣ်ကံၢ်သးလဲအဒိၣ်ကတၢၢ်ကမ့ၢ်ဒၣ်ဝဲ တၢ်ဆၢန့ၢ်ဘၣ်ယွၤနီၢ်နီၢ်ကသ့န့ၣ် ဆိၣ်ဂ့ၤမၤစၢၤပှၤန့ၣ်တက့ၢ်. အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤန့ၣ်တက့ၢ်. လၢခရံာ်မံၤပဃ့နၤလီၤပၢ်လၢမူခိၣ်ဧၢ, အၤမ့ၣ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ လၢတၢ်သးဝံၣ်စံးထီၣ်ပတြၢၤသကိးကစၢ်ယွၤန့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ ထါအသီန့ၣ် 33, ထါသးဝံၣ်အနီၣ်ဂံၢ် 33, တၢ်မိၣ်အဲၣ်နၤ, ထါသးဝံၣ်အနီၣ်ဂံၢ် 33, တၢ်မိၣ်အဲၣ်နၤ, ပဃ့ကညးလၢမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် ကဆှၢစ့ၢ်ကီးယွၤအပှၤဂီၢ်မုၢ် လၢတၢ်သူၣ်ဝံၣ်သးဆၢစ့ၢ်ကီးန့ၣ်လီၤ. ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်လၢဆှၢပှၤလၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤလၢတၢ်သးဝံၣ်ဖိ, ဒီးဒ်န့ၣ်အသိးပစံးဘျုးဘၣ်ပပုၢ် လၢမုၢ်ဂီၤဒီကတီၢ်နၣ်ရံၣ်ခဲအံၤဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. မုၢ်တဂီၤဒီကတီၢ်နၣ်ရံၣ်ခဲအံၤ လၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် လံာ်စီဆှံတၢ်မ့ၢ်တၢ်တီ အိၣ်ဖျါဒၣ်ဖဲလံာ်ထါစံးထီၣ်ပတြၢၤ 8 အဆၢဖိ 10, လံာ်ထါစံးထီၣ်ပတြၢၤ 9 အဆၢဖိ 10, လံာ်ထါစံးထီၣ်ပတြၢၤ 9 အဆၢဖိ 10, ဒီးပှၤလၢအသ့ၣ်ညါနမံၤတဖၣ်န့ၣ် ကသန့ၤအသးလၢနၤလီၤ. အဂ့ၢ်ဒ်အံၤ, နတလဲၤသဒၣ်ဘၣ်ပှၤလၢအဃူနၤဘၣ်, ယွၤဧၢ. ပကဖးကဒီးအသီတဘျီ. ဒီးပှၤလၢအသ့ၣ်ညါနမံၤတဖၣ်န့ၣ် ကသန့ၤအသးလၢနၤလီၤ. အဂ့ၢ်ဒ်အံၤ, နတလဲၤသဒၣ်ဘၣ်ပှၤလၢအဃူနၤဘၣ်, ယွၤဧၢ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. မုၢ်ဂီၤဒီကတီၢ်နၣ်ရံၣ်ခဲအံၤ, ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်ဝဲဒၣ်ပဝဲသရၣ်ဟ့ၣ်သါစ့ၢ်ကီးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢစုပူၤလၢ်လၢ်ဆ့ဆ့န့ၣ်လီၤ. တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ ဒီးတၢ်ဘၣ်သးလၢပှၤကညီတက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤလၢတၢ်ဆၢကတီၢ်ဒ်သိးအံၤန့ၣ်ဒီး, ပန့ၢ်ဘၣ်တၢ်အခွဲးလၢပကအိၣ်သကိးလိာ်ဘၣ်ပသးလၢကစၢ်ကလုၢ်ကထါတၢ်မ့ၢ်တၢ်တီ, ဒီးဟ့ၣ်ခီဟ့ၣ်နီၤလိာ်သကိးဘၣ်ပသး လၢယွၤအကလုၢ်ကထါသ့ၣ်တဖၣ်အဃိဒီး, သးခုစံးဘျုးကစၢ်ဒိၣ်မးန့ၣ်လီၤ. ဒီးပဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ခဲလၢာ်လၢတနံၤညါအံၤ, သုးဘူးအသးဆူကစၢ်ခီၣ်ထံးမဲာ်ညါ, လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, လၢတၢ်ဆၢဒိးန့ၢ်ကစၢ်ယွၤနီၢ်နီၢ်, တၢ်လီၢ်လၢကစၢ်ယွၤကတဲာ်ကတီၤန့ၢ်ပှၤ လၢတဒ်သိးလိာ်သးအပူၤလီၤ. အဃိဒီး ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. တနံၤညါအံၤ ကစၢ်ယွၤအကလုၢ်ကထါဖဲ မ့ၢ်ကလၢပပုၢ်ဒ့မုၣ်သရၣ်မုၣ် ဖးဖျါထီၣ်ဝဲဒၣ် ဖဲလံာ်ထါစံးထီၣ်ပတြၢၤအယုၢ် 9 အဆၢဖိ 10 န့ၣ်ဒီး, ဖဲန့ၣ်န့ၣ်ပထံၣ်ဘၣ်လၢစီၤဒၤဝံး ပှၤကွဲးထါလၢအမ့ၢ်ဝဲဒၣ်စီၤဒၤဝံး အဝဲဒၣ်အတၢ်ကွဲး, ဒီးပှၤလၢအသ့ၣ်ညါနမံၤတဖၣ်န့ၣ် ကသန့ၤအသးလၢနၤလီၤ. အဂ့ၢ်ဒ်အံၤ, နတလဲၤသဒၣ်ဘၣ်ပှၤလၢအဃုနၤဘၣ်, ယွၤဧၢ. အဂ့ၢ်ဒ်အံၤ, နတလဲၤသဒၣ်ဘၣ်ပှၤလၢအဃုနၤဘၣ်, ယွၤဧၢ. ယသ့ၣ်နီၣ်ထီၣ်က့ၤဖဲစီၤယိၤဘး လၢတၢ်လဲၤခီဖျိတၢ်တူၢ်ဘၣ်ခီၣ်ဘၣ်အဆၢကတီၢ်န့ၣ် အတံၤသကိး သံကွၢ်အီၤ, တဲဝဲဒၣ် နဃုကစၢ်ယွၤ, နဃုအီၤထဲထဲအံၤညါန့ၣ်မ့ၢ်နကသ့ၣ်ညါအီၤဧါ. နဃုကစၢ်ယွၤ, ဒီးနလူၤကတုာ်ကစီဒီဧါ. အခီပညီဒ်န့ၣ်မး ပမ့ၢ်တဲလၢပကျိာ်န့ၣ် အဲၣ်ဒိးတဲဝဲဒၣ်လၢ နဃုကစၢ်ယွၤ, ဘၣ်ဆၣ်သနာ်က့ဒီး တမ့ၢ်နကသ့ၣ်ညါအဂ့ၢ်အကျိၤသ့ၣ်တဖၣ်, နမ့ၢ်ဃုကစၢ်ယွၤထဲလဲၣ်ထဲလဲၣ် ဘၣ်ဆၣ်သနာ်က့ဒီး တမ့ၢ်နကသ့ၣ်ညါအဂ့ၢ်အကျိၤဘၣ်. ဘၣ်ဆၣ်သနာ်က့ဒီး စီၤယိၤဘးအဝဲဒၣ်အိၣ်ဒီးအတၢ်စံးဆၢ လီၤတံၢ်လီၤဆဲးလၢအတံၤသကိးအတၢ်သံကွၢ်န့ၣ်လီၤ. အဝဲဒၣ်အိၣ်မူ လၢတၢ်အိၣ်မူ ခီဖျိလၢတၢ်အုၣ်သး တၢ်ပာ်ဖျါထီၣ်တၢ်အုၣ်သး လၢအတၢ်အိၣ်မူဒၣ်ဝဲအဂ့ၢ်စ့ၢ်ကီးန့ၣ်လီၤ. အဃိဒီး ပယီၤဖိကတဲဝဲဒၣ်လၢ အလုပ်နဲ့ပဲသက်သေပြတယ်. အဝဲအိၣ်မူလၢတၢ်လဲၤတၢ်ဒီးကစၢ်ယွၤ, အဝဲအိၣ်မူလၢတၢ်ဃုကစၢ်ယွၤ လၢတၢ်အိၣ်မူအပူၤထီဘိတဘိယူၢ်ဃီ. အဃိဒီး တနံၤညါအံၤ စီၤယိၤဘး တၢ်အိၣ်မူ အတၢ်မၤနၢၤတၢ်စ့ၢ်ကီး မ့ၢ်တၢ်လၢအလီၤလိၢ်လီၤလးစ့ၢ်ကီးန့ၣ်လီၤ. တနံၤညါအံၤ တၢ်ဂ့ၢ်လၢပကမၤလိသကိး ဒီးပကအိၣ်သကိးလိာ်ပသးဒ်မ့ၢ်ဒၣ် ယွၤလၢတလဲၤသဒၣ်ပှၤလၢအဃုအီၤတဖၣ်, ယွၤလၢတလဲၤသဒၣ်ပှၤလၢအဃုအီၤတဖၣ်. တနံၤညါအံၤ ပှၤလၢအဃုကစၢ်ယွၤန့ၣ် ဒ်မ့ၢ်ကစၢ်အကလုၢ်ကထါ လၢစီၤဒၤဝံး ဖဲထါစံးထီၣ်ပတြၢၤ 9:10 တဲဝဲအသိးလီၤ. နတလဲၤသဒၣ်ဘၣ်ပှၤလၢအဃုနၤဘၣ် ယွၤဧၢ. တနံၤညါအံၤ ပဝဲသ့ၣ်တဖၣ် မ့ၢ်ပဃုကစၢ်ယွၤ လီၤတံၢ်လီၤဆဲး ကစီဒီလၢပတၢ်အိၣ်မူအပူၤဧါ. ပမ့ၢ်ဃုကစၢ်ယွၤလီၤတံၢ်လီၤဆဲးအဃိန့ၣ်ဒီး ကစၢ်ယွၤအကလုၢ်ကထါ အုၣ်သး, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ တဲဝဲဒၣ်လၢလၢပှဲၤပှဲၤ ကစၢ်ယွၤတလဲၤသဒၣ်ဘၣ်ပှၤလၢအဃုအီၤတဖၣ်ဘၣ်. အဃိဒီး တနံၤညါအံၤ ပဝဲသ့ၣ်တဖၣ် လၢပတၢ်ဃုကစၢ်ယွၤ လၢတကတီၢ်နၣ်ရံၣ်ခဲအံၤမ့ၢ်ဂ့ၤ, ပတၢ်ဃုကစၢ်ယွၤလၢအပူၤကွံာ်မုၢ်နံၤသ့ၣ်တဖၣ်မ့ၢ်ဂ့ၤ, ပတၢ်ဃုကစၢ်ယွၤ လၢမုၢ်နံၤလၢကဟဲသ့ၣ်တဖၣ်မ့ၢ်ဂ့ၤန့ၣ်ဒီး မ့ၢ်တၢ်လၢအလီၤတံၢ်လီၤဆဲး နီၢ်နီၢ်ကစီဒီဧါန့ၣ် ပဘၣ်ဆိကမိၣ်န့ၣ်လီၤ. ဒီးဘၣ်မနုၤအဃိ ပကဘၣ်ဃုကစၢ်ယွၤလဲၣ်န့ၣ်, တနံၤညါအံၤ တၢ်လၢပှၤကညီဟ့ၣ်တသ့, ပှၤကညီဟ့ၣ်တန့ၢ်သ့ၣ်တဖၣ်, ဒ်ပစံးတၢ်အသိး, တၢ်လီၤထူလီၤယိာ်, တၢ်အဲၣ်လၢအဟးဂူာ်ဟးဂီၤတသ့အလီၤလိၢ်လီၤလး, တၢ်လီၤလိၢ်လီၤလးသ့ၣ်တဖၣ်အံၤန့ၣ် အိၣ်ဒၣ်လၢကစၢ်ယွၤအအိၣ်အဃိန့ၣ်လီၤ. အဃိဒီးပဘၣ်ဃုဝဲဒၣ်ကစၢ်ယွၤ. မ့မ့ၢ်ဒၣ် ပှၤကူပှၤကညီသ့ၣ်တဖၣ် ဟ့ၣ်ပှၤတၢ်သ့ၣ်တဖၣ်အံၤ မ့ၢ်န့ၢ်အဃိန့ၣ်ဒီး တၢ်တလိၣ်ပဃုကစၢ်ယွၤဘၣ်. မ့မ့ၢ်လၢပဝဲပှၤကညီကဒဲကဒဲ, ပှၤဟီၣ်ခိၣ်ဖိကဒဲကဒဲ, ပမ့ၢ်မၤစၢၤလိာ်ပသးန့ၣ်ဝံၤလီၤ. ဘၣ်ဆၣ်သနာ်က့တနံၤညါအံၤ တၢ်လၢပှၤကညီမၤတသ့တန့ၢ်, တၢ်လၢပှၤကညီဟ့ၣ်တလၢတပှဲၤသ့ၣ်တဖၣ်အိၣ်အါမး. အဃိဒီး ပကဘၣ်ဃုဝဲဒၣ်ကစၢ်ယွၤလၢပတၢ်အိၣ်မူတၢ်လဲၤခီဖျိန့ၣ်လီၤ. စီၤပမ့ၢ်ကွၢ်ဖဲ ခံကွဲးနီၣ်တၢ် 16, 12 ပသ့ၣ်ညါကိးဂၤဒဲးလီၤ. တၢ်ဂ့ၢ်တခါန့ၣ် ဘၣ်ဃးဒီးစီၤအၤစါ ခီၣ်ဆါ, ကစၢ်အကလုၢ်ကထါဖဲ လံာ်စီဆှံတဆၢန့ၣ်အကတၢၢ်တဲဝဲဒၣ် စီၤအၤစါတဃုကစၢ်ယွၤဘၣ်. တဃုကစၢ်ယွၤ. တနံၤညါအံၤပဝဲသ့ၣ်တဖၣ် ပသုတကဲထီၣ်ဒံး စီၤအၤစါလၢအတဃုကစၢ်ယွၤ လၢတၢ်ကွၢ်ဆၢၣ်မဲာ်တၢ်လဲၤခီဖျိ, ဒီးပသုတမ့ၢ်ကီးပှၤလၢဘၣ်တၢ်ပာ်ပနီၣ်ပှၤ ဒ်ပှၤလၢတဃုကစၢ်ယွၤသ့ၣ်တဖၣ်အသိးအဂီၢ်န့ၣ်ဒီး, တနံၤညါပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိဒီးပကမၤလိသကိးတၢ်နီၤဖးဖိသၢဘီ, တၢ်နီၤဖးသၢဘီ ဒ်လာ်အံၤအသိးစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ် ပှၤလၢအဃုကစၢ်ယွၤ, ပှၤလၢအဃုကစၢ်ယွၤသ့ၣ်တဖၣ်န့ၣ် ကမၤန့ၢ်ဝဲဒၣ်တၢ်ဂံၢ်တၢ်ဘါ လၢဟဲခီဖျိလၢကစၢ်ယွၤအအိၣ်နီၢ်နီၢ်န့ၣ်လီၤ. ပှၤလၢအဃုကစၢ်ယွၤသ့ၣ်တဖၣ် ကမၤန့ၢ်ဝဲဒၣ်တၢ်ဂံၢ်တၢ်ဘါ လၢဟဲလၢကစၢ်ယွၤအအိၣ်နီၢ်နီၢ်န့ၣ်လီၤ. ပအိၣ်မူလၢဟီၣ်ခိၣ်အံၤန့ၣ် ပလိၣ်ဘၣ်တၢ်ဂံၢ်တၢ်ဘါလီၤ. ပလိၣ်ဘၣ်တၢ်ဂံၢ်တၢ်ဘါလီၤ. ပဖိဆံးသ့ၣ်တဖၣ် church school ဖိသၣ်သ့ၣ်တဖၣ်အတၢ်သးဝံၣ်တဲဝဲဒၣ်, ဃုယွၤလၢပမူအဖၢမုၢ်, ပာ်စီဆှံပသး, ပကဘၣ်သန့ၤပသးလၢကစၢ်ယွၤ, ဃုထၢပိာ်ကစၢ်ယွၤအကျဲ, ယွၤတၢ်မ့ၢ်တၢ်တီသ့ၣ်တဖၣ်န့ၣ် အိၣ်ဖျါလၢကစၢ်ယွၤအကလုၢ်ကထါလံာ်စီဆှံအပူၤန့ၣ်လီၤ. တနံၤညါအံၤ ပလိၣ်ဘၣ်တၢ်ဂံၢ်တၢ်ဘါဒ်လဲၣ်. တၢ်ဂံၢ်တၢ်ဘါလၢနီၢ်ခိဧါ, တၢ်ဂံၢ်တၢ်ဘါလၢသူၣ်လၢသးန့ၣ်, တနံၤညါအံၤ ပှၤလၢအဃုကစၢ်ယွၤ, ဒီးပှၤလၢအမၤန့ၢ်တၢ်စံးဆၢသ့ၣ်တဖၣ်န့ၣ် အဝဲသ့ၣ်သ့ၣ်ညါဝဲဒၣ် တၢ်အထူးအစီအလုၢ်အပှ့ၤတခါအံၤလီၤတံၢ်လီၤဆဲးန့ၣ်လီၤ. အဃိဒီး ပဝဲခဲလၢာ် ပကဘၣ်ဃုကစၢ်ယွၤ, ပကဃုသကိးကစၢ်ယွၤ လၢတၢ် ပကတဲလၢ တၢ်နီၢ်နီၢ် တၢ်လီၤတံၢ်လီၤဆဲးအပူၤ လၢပကမၤန့ၢ်တၢ်ဂံၢ်တၢ်ဘါလၢအဟဲခီဖျိအသးနီၢ်နီၢ်လၢ ကစၢ်ယွၤအအိၣ်န့ၣ်တက့ၢ်. တနံၤညါအံၤ တၢ်ဂံၢ်တၢ်ဘါနီၢ်နီၢ်လၢအလိၣ်ဒီးပဝဲသ့ၣ်တဖၣ် ပှၤလၢအဟ့ၣ်ပှၤန့ၢ်န့ၣ် အိၣ်ဒၣ်ကစၢ်ယွၤတဂၤလီၤ. ယသ့ၣ်နီၣ်ထီၣ်က့ၤတၢ်အဒိတခါ တဲဝဲဒၣ်ပှၤဆါအိၣ်ဝဲဒၣ်တဂၤ, လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆါ ဒိၣ်ဒိၣ်မုၢ်မုၢ်လီၤ. ကမ့ၢ်ဒ်သိး ပကတဲလၢ cancer အတၢ်ဆူးတၢ်ဆါလၢအပတီၢ် တုၤဝဲဒၣ်လၢခံကတၢၢ်အပတီၢ် စၢ်မျိုးဘၣ်ယၤ, ဒီးဖဲန့ၣ်န့ၣ် ပှၤလဲၤအိၣ်ကီးတဂၤ, ဖဲန့ၣ်န့ၣ် ပှၤလဲၤအိၣ်ကီးတဂၤန့ၣ်တဲဝဲဒၣ် အဝဲဒၣ်လဲၤဒီးကတိၤသကိးတၢ်ဒီး ဖဲန့ၣ်န့ၣ် တၢ်ကတိၤထီၣ်ထီၣ်ဝဲဒၣ်လၢတံၤသကိး, တၢ်ဆါဒ်သိးအံၤသ့ၣ်တဖၣ်န့ၣ် ညီလီၤ. တၢ်ဆါဒ်သိးအံၤသ့ၣ်တဖၣ်န့ၣ် အဝဲဒၣ်လဲၤကယီကယီဒ်ဒီး ညီလီၤ. အီၣ်ဂီၤ အဲၣ်ဒိးစံးဝဲဒၣ်လၢ အီၣ်ဂီၤကွံာ် တၢ်လၢအကိးသ့ၣ်တဖၣ် အီၣ်ဂီၤကွံာ်နသးသမူမး, နသးသမူ ဟးဂူာ်ဟးဂီၤန့ၣ်ညီလီၤ. တံၤသကိးတဂၤ ဒီးအိၣ်ဒီးတံၤသကိးအသီတဂၤဟဲဝဲဒၣ်, တံၤသကိးအသီတဂၤဟဲဝဲဒၣ်, တဲဝဲဒၣ်တံၤသကိး, တၢ်ဆါတမံၤအံၤန့ၣ် လိၣ်ဒၣ်လၢနသးလီၤ. နသးမ့ၢ်ဆူၣ်အဃိန့ၣ် န ခီၣ်အီၤန့ၣ် နတူၢ်အီၤန့ၣ် ဒီးနကအိၣ်မူဘၣ်ဒံး, နသးမ့ၢ်တဆူၣ်အဃိန့ၣ်ဒီး နကလီၤဘှါ ဒီးနဂံၢ်နဘါကစၢ်, ဒီးနတၢ်အိၣ်မူကကတၢၢ်လီၤ. ဒီးအသီတဂၤဒီး ဟဲကဒီးအသီတဂၤ တဲဝဲဒၣ်, တံၤသကိးဧၢ, တံၤသကိး, တဘၣ်ကိၢ်တၢ်နီတမံၤတဂ့ၤ. ပှၤမ့ၢ်တဲနၤဒ်လဲၣ်ဒ်လဲၣ်ဘၣ်ဆၣ်တဘၣ်ကိၢ်တဂ့ၤ. ယနီၢ်ကစၢ်ဒၣ်ယဲဒၣ် ယဘၣ်လဲၤခီဖျိ တၢ်ဆူးတၢ်ဆါ ဒ်သိးနၤ ဆူၣ်န့ၢ်ဒံးနၤဒံးဒၣ်, ကွၢ်လီၤယၤလီၤ, ကွၢ်လီၤယၤလီၤ. ဒီးဖဲန့ၣ်န့ၣ် ပှၤအိၣ်ဝဲဒၣ်အကလုာ်ကလုာ်မျိုးမျိုးလၢတနံၤညါအံၤ ပှၤတနီၤနီၤ ကကဲထီၣ်တၢ်ဂံၢ်တၢ်ဘါလၢပဂီၢ်, ပှၤတနီၤနီၤစ့ၢ်ကီး ကကဲထီၣ်တၢ်ကွၢ်လိလၢပဂီၢ်, လၢအကျါပှၤကအိၣ်ဝဲဒၣ်တနီၤနီၤ လၢကမၤစှၤလီၤပဂံၢ်ပဘါ ကထူးစှၤလီၤပဂံၢ်ပဘါ လၢပတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤန့ၣ်လီၤ. ဘၣ်ဆၣ်တနံၤညါ ပှၤလၢအဃုကစၢ်ယွၤနီၢ်နီၢ် ထံၣ်န့ၢ်ကစၢ်ယွၤ, ဒီးကမၤန့ၢ်ဝဲဒၣ်တၢ်ဂံၢ်တၢ်ဘါနီၢ်နီၢ် လၢခီဖျိသးလၢကစၢ်ယွၤန့ၣ်လီၤ. တၢ်ခံမံၤတမံၤလီၤ. ပှၤလၢအဃုကစၢ်ယွၤသ့ၣ်တဖၣ်န့ၣ် ကဒိးန့ၢ်ဝဲဒၣ်တၢ်သးခု, ကဒိးန့ၢ်ဝဲဒၣ်တၢ်သးခုန့ၣ်လီၤ. ယတဲထီဘိလီၤ. တၢ်သးခုန့ၣ် မ့မ့ၢ်လၢကလၤဝါကျိာ်န့ၣ် ပတဲလၢ joy န့ၣ်လီၤ. တမ့ၢ်တၢ်သးခုလၢ happy လၢပကသးခုတစိၢ်တလီၢ်, ပကသးခုလၢ ပကတဲလၢ တမ့ၢ်လၢတၢ်သးခုလၢ joy ဘၣ်မး, ပတဲဒၣ်တၢ်ကတိၤလၢမ့ၢ်ဝဲဒၣ် happy, ဘၣ်ဆၣ်သနာ်က့ဒီး တကတီၢ်နၣ်ရံၣ်ခဲအံၤ ပတဲတၢ်သးခုန့ၣ်မ့ၢ်ဝဲဒၣ် joy လၢတၢ်သးခုနီၢ်နီၢ် လၢဟဲခီဖျိသးလၢကစၢ်ယွၤ လၢမတၤမးဟ့ၣ်ပှၤတသ့တန့ၢ်န့ၣ်လီၤ. ကစၢ်ယွၤအကလုၢ်ကထါလံာ်စီဆှံတဲဝဲဒၣ်, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. အမ့ၢ်ဝဲဒၣ် စီၤပီလူးအတၢ်ကွဲး ဟ့ၣ်ဂံၢ်ဟ့ၣ်ဘါ ပှၤဖံလံးပံးဖိသ့ၣ်တဖၣ် လၢကစၢ်အကလုၢ်ကထါတၢ်မ့ၢ်တၢ်တီလံာ်စီဆှံအံၤ, ဘၣ်မနုၤအဃိ စီၤပီလူး အဝဲဒၣ်သးခုလၢကစၢ်ယွၤအပူၤတဘိယူၢ်ဃီကဲလဲၣ်. အဝဲဒၣ်အနီၢ်ကစၢ်ဒၣ်ဝဲသ့ၣ်ညါလီၤတံၢ်လီၤဆဲး လၢအတၢ်အိၣ်မူလၢမူဝဲန့ၣ် တမ့ၢ်အတၢ်ဒၣ်အဝဲဘၣ်, မ့ၢ်ကစၢ်ယွၤအတၢ်လီၤ. ဒီးသ့ၣ်ညါဝဲဒၣ်လီၤတံၢ်လီၤဆဲး, သးတၢ်အိၣ်မူခဲလၢာ်အဂီၢ်န့ၣ် ကစၢ်ယွၤမၤတၢ်ခဲလၢာ်ခဲဆ့လံ. ကစၢ်ယွၤဟံးန့ၢ်တၢ်အတဂ့ၤသ့ၣ်တဖၣ်လၢသးတၢ်အိၣ်မူခဲလၢာ်ခဲဆ့, မ့မ့ၢ်ကစၢ်ယွၤဟ့ၣ်က့ၤသးသ့ၣ်တဖၣ်န့ၣ် မ့ၢ်တၢ်လၢအဂ့ၤသ့ၣ်တဖၣ်လီၤန့ၣ် စီၤပီလူးသ့ၣ်ညါဝဲဒၣ်လီၤတံၢ်လီၤဆဲး. အဃိဒီး တနံၤညါအံၤ စီၤပီလူး အဝဲဒၣ်သးခုကဲဝဲဒၣ်တဘိယူၢ်ဃီ လၢအတၢ်အိၣ်မူအပူၤန့ၣ်လီၤ. အဃိဒီး ပမ့ၢ်ကွၢ် ပအိၣ်မူလၢဟီၣ်ခိၣ်န့ၣ် ပအိၣ်ဘၣ်ထွဲဘၣ်ဒီး ဟီၣ်ခိၣ်အတၢ်သ့ၣ်တဖၣ်န့ၣ်လီၤ. တဘျီဘျီ ဟီၣ်ခိၣ်အတၢ်ဟ့ၣ်ပဝဲသ့ၣ်တဖၣ်န့ၣ် ဖျါဒ်သိး ပကဒိးန့ၢ်တၢ်သးခု, ပကဒိးန့ၢ်တၢ်သူၣ်မံသးမုာ် ဘၣ်ဆၣ်သနာ်က့ဒီးနီၢ်နီၢ်တခီ ဟီၣ်ခိၣ်အတၢ်ဟ့ၣ်ပဝဲသ့ၣ်တဖၣ် တၢ်သးခုအံၤန့ၣ် ဃါဃုာ်အသးဒီး တၢ်သူၣ်အုးသးအုးသ့ၣ်တဖၣ်အဆၢကတီၢ်အိၣ်ဝဲဒၣ်န့ၣ်လီၤ. တဘျီဘျီ ဟ့ၣ်ပှၤ ပကတဲလၢတၢ်သူၣ်ခုသးခုကစီဒီး ဘၣ်ဆၣ်သနာ်က့လၢတၢ်သူၣ်ခုသးခုသ့ၣ်တဖၣ်အပူၤန့ၣ် ဃါဃုာ်အသးဒီး တၢ်သူၣ်အုးသးအုး ဃါဃုာ်အသးဒီး တၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ်အဆၢကတီၢ်အိၣ်ဝဲဒၣ်န့ၣ်လီၤ. အဃိဒီး ပကပာ်သူၣ်ပာ်သးက့ၤ တနံၤညါအံၤ နမ့ၢ်အဲၣ်ဒိးသးလီ တၢ်သးခုအမ့ၢ်အတီအဃိန့ၣ် ကျဲအိၣ်ထဲတဘိ လၢနဘၣ်ဃုကစၢ်ယွၤလီၤ. တနံၤညါအံၤ နမ့ၢ်ဃုကစၢ်ယွၤ လၢနကမၤန့ၢ်တၢ်သးခုအဂီၢ်န့ၣ် အဝဲဒၣ်တလဲၤသဒၣ်နၤ လၢနတၢ်ဃုအီၤန့ၣ်ဘၣ်န့ၣ်လီၤ. မ့ၢ်ကွၢ်ဖဲလံာ်ထါစံးထီၣ်ပတြၢၤအယုၢ် 70 အဆၢဖိ 4, လံာ်ထါစံးထီၣ်ပတြၢၤအယုၢ် 70 အဆၢဖိ 4 န့ၣ် တဲဝဲဒၣ်, ပှၤလၢအဃုနၤခဲလၢာ်န့ၣ် မ်အသူၣ်ဖှံသးညီ သူၣ်ခုသးခုလၢနပူၤတက့ၢ်. ပှၤလၢအအဲၣ်ဒိးနတၢ်အုၣ်က့ၤခီၣ်က့ၤတဖၣ်န့ၣ် မ်အစံးတထံၣ်ဃီ, မ်ယွၤဘၣ်တၢ်ပာ်ဒိၣ်အီၤန့ၣ်တက့ၢ်. ပှၤလၢအဃုနၤခဲလၢာ်န့ၣ် မ်သူၣ်ဖှံသးညီ သူၣ်ခုသးခုလၢနပူၤတက့ၢ်. တနံၤညါအံၤ ပှၤလၢအဃုကစၢ်ယွၤ ကိးဒံးနီၢ်ဂၤဒဲး မ်ကဒိးန့ၢ် တၢ်သူၣ်ခုသးခု တၢ်သူၣ်ဖှံသးညီ လၢတၢ်အိၣ်မူ တၢ်လဲၤခီဖျိအပူၤတက့ၢ်. ဒီးတၢ်အကတၢၢ်တဘီလီၤ. သၢဘီတဘီဒီးအကတၢၢ်တဘီန့ၣ် ပှၤလၢအဃုကစၢ်ယွၤသ့ၣ်တဖၣ်န့ၣ် မၤန့ၢ်ဝဲဒၣ်တၢ်ကူၣ်သ့ ဒီးတၢ်သ့ၣ်ညါလၢကစၢ်ယွၤအအိၣ်န့ၣ်လီၤ. ပှၤလၢအဃုကစၢ်ယွၤသ့ၣ်တဖၣ်န့ၣ် မၤန့ၢ်တၢ်ကူၣ်သ့ဒီးတၢ်သ့ၣ်ညါလၢကစၢ်ယွၤအအိၣ်န့ၣ်လီၤ. ကစၢ်ယွၤတလဲၤသဒၣ်အဝဲသ့ၣ်ဘၣ်. မ့မ့ၢ်တခီကစၢ်ယွၤဟ့ၣ်အဝဲသ့ၣ်လၢတၢ်ကူၣ်သ့ ဒီးတၢ်သ့ၣ်ညါန့ၣ်လီၤ. တၢ်ကတိၤဒိခံ အဆၢဖိ 3, 6, လံာ်တၢ်ကတိၤဒိ အဆၢဒိၣ် 2 အဆၢဖိ 3 ဒီး 6 န့ၣ် ကစၢ်အကလုၢ်ကထါတဲဝဲဒၣ်ဒ်အံၤ, မ့ၢ်မး နမ့ၢ်ကိးတၢ်ဆူတၢ်ကူၣ်တၢ်ဆး, ဒီးထုးထီၣ်နကလုၢ်ဆူတၢ်သူၣ်ဆးသးဆးဒီး, နမ့ၢ်ဃုအီၤဒ်ကျိၣ်စ့အသိး, ဒီးချုးအီၤဒ်တၢ်လုၢ်ဒိၣ်ပှ့ၤဒိၣ်အိၣ်ခူသူၣ်အသိးန့ၣ်ဒီး, နနာ်ကပၢၤတၢ်ပျံၤယွၤ, ဒီးနကထံၣ်န့ၢ်တၢ်သ့ၣ်ညါယွၤလီၤ. တနံၤညါအံၤ ပဃုကစၢ်ယွၤ ကဘၣ်လီၤဂာ်ဒ်သိးဒီး ပှၤလၢအဃုကျိၣ်စ့, ပှၤလၢဃုအီၤ ကဘၣ်လီၤဂာ်ဒ် မ့ၢ်ပှၤလၢအဃုတၢ်လုၢ်ဒိၣ်ပှ့ၤဒိၣ်, တၢ်လၢနဃုထူန့ၣ် နတမၤန့ၢ်အီၤ အလိၣ်ကိၢ်လိၣ်ကိၢ်သွါ ဖးဒိၣ်ဖးသွါဘၣ်. နမၤန့ၢ်ဒၣ်တစဲးဖိတစဲးဖိ တစဲးဖိတစဲးဖိန့ၣ် နဘၣ်ဃုအီၤ, ဃုဃုဃုဒီးတစဲးဖိတစဲးဖိဒီးပာ်ဖှိၣ် တစဲးဖိတစဲးဖိဒီး ကဲထီၣ်ဝဲဒၣ် ထူအကိၢ်လိၣ်ဖိသ့ၣ်တဖၣ် ဒ်န့ၣ်အသိးလီၤ. လၢၢ်တၢ်မျၢ်သ့ၣ်တဖၣ်စ့ၢ်ကီး နကဘၣ်ဃုအီၤ ကီကီခဲခဲလီၤ. တမ့ၢ်လၢနထံၣ်အီၤ ဒီးနမၤန့ၢ်အီၤ ညီညီဘၣ်ဘၣ်, ပကဘၣ်ဃုကစၢ်ယွၤ တုၤပထံၣ်န့ၢ်အီၤ. အဃိဒီးတနံၤညါအံၤ ပကွၢ်က့ၤဖဲ မ့ၢ်ကလၢလံာ်ကတိၤဒိဆၢဒိၣ် 2, 3, 6 န့ၣ်တဲဝဲဒၣ် ပှၤလၢအဃုကစၢ်ယွၤ ဒ်ပှၤဃုကျိၣ်စ့အသိး, ဒ်ပှၤဃုတၢ်လုၢ်ဒိၣ်ပှ့ၤဒိၣ်အသိးသ့ၣ်တဖၣ်န့ၣ် အဝဲသ့ၣ်ကန့ၢ်ဘၣ်ဝဲဒၣ် တၢ်ကူၣ်သ့, တၢ်သ့ၣ်ညါ လၢခီဖျိလၢကစၢ်ယွၤအအိၣ်န့ၣ်လီၤ. ကစၢ်အကလုၢ်ကထါ လံာ်စီဆှံတဲဝဲဒၣ် ပအိၣ်မူလၢဟီၣ်ခိၣ် ပကဘၣ်လဲၤတၢ် လီၤဂာ်ဒ်သိလၢထွံၣ်မံၤအကျါန့ၣ်လီၤ. လီၤဂာ်ဒ်သိလၢထွံၣ်မံၤအကျါန့ၣ်လီၤ. တနံၤညါအံၤ မ့မ့ၢ်ဒၣ်လၢပတၢ်ကူၣ်သ့, မ့မ့ၢ်ဒၣ်လၢပတၢ်သ့ၣ်ညါ, ပတၢ်ကူၣ်တၢ်ဆးအဃိန့ၣ် လ့ၤတက့ၢ်. ပတိဖျိ, ပခီဖျိ, တၢ်ဒ်သိးအံၤသ့ၣ်တဖၣ်တသ့တန့ၢ်ဘၣ်. ပလိၣ်ဘၣ်ဝဲဒၣ်တၢ်ကူၣ်သ့ လၢသးမုၣ်စီဆှံအတၢ်နဲၣ်ပှၤ, ပလိၣ်ဘၣ်ဝဲဒၣ်တၢ်ကူၣ်သ့ လၢခီဖျိသးလၢကစၢ်ယွၤ, တၢ်ကူၣ်သ့ဒ်သိးအံၤမး ကမ့ၢ်တၢ်ကူၣ်သ့လၢအမၤနၢၤ ထွံၣ်မံၤ, သိလၢအလဲၤတၢ်လၢထွံၣ်မံၤသ့ၣ်တဖၣ်အကျါန့ၣ်လီၤ. အဃိဒီး တနံၤညါအံၤ ယသ့ၣ်နီၣ်ထီၣ်က့ၤ ကလီၤဝါအတၢ်ကတိၤ, က လီၤဝါတၢ်ကတိၤတဲဝဲဒၣ်, တၢ်လၢမုၣ်ကီၤလံၢ်န့ၣ် တဲဝဲဒၣ်, အဝဲဒၣ်န့ၣ် ပာ်နၤ, မၤယံၤနၤ, ဒီးခရံာ်တၢ်အိၣ်ဖှိၣ်, တဲဝဲဒၣ်လၢ keep you out of the church, အဝဲဒၣ်ပာ်နၤလၢ out of the church လီၤ. တပာ်နၤလၢတၢ်အိၣ်ဖှိၣ်အပူၤဘၣ်, ခရံာ်တၢ်အိၣ်ဖှိၣ်အပူၤဘၣ်. မ့ၢ်သ့န့ၣ် အဲၣ်ဒိးယူးယံၤနၤ, ယံၤလံၤလံၤ ယံၤလံၤလံၤ ဂ့ၤလံၤလံၤလီၤ. အဝဲအဲၣ်ဒိးပာ်ယူးနၤ, မုၣ်ကီၤလံၢ်တၢ်မၤ, တဲဝဲဒၣ်ဒီး get you back into the world, အဝဲဒၣ်ယူးဖျိးဒီးနၤလၢခရံာ်တၢ်အိၣ်ဖှိၣ်အသးကံၢ်ပူၤ, ဒီးပာ်က့ၤနၤလၢဟီၣ်ခိၣ်, ပာ်က့ၤနၤလၢ ပကတဲလၢ တၢ်သူၣ်လီသးကွံ, ပာ်က့ၤနၤလၢတၢ်ထူးတၢ်တီၤ, ပာ်က့ၤနၤလၢတၢ်မုာ်တၢ်ပၠီၣ်သ့ၣ်တဖၣ်အကျါ, တၢ်လၢ မ့မ့ၢ်လၢ ပကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် တမ့ၢ်ဒ်န့ၣ်ဘၣ်. အဝဲဒၣ်ပှ့ၤက့ၤပှၤလၢဟီၣ်ခိၣ်အတၢ်ထုးဃၢ, ပှ့ၤက့ၤပှၤလၢဟီၣ်ခိၣ်အဃံအမူ, ပှ့ၤက့ၤပှၤလၢတၢ်စၢဃာ်အကလုာ်ကလုာ်မျိုးမျိုးသ့ၣ်တဖၣ်အကျါ, ဒုးထူၣ်ဖျဲးထီၣ်က့ၤပှၤ, ဒီးပာ်က့ၤပှၤလၢ တၢ်မ့ၢ်တၢ်တီအသးကံၢ်ပူၤ, တၢ်အံၤန့ၣ်လီၤဆီလိာ်အသးဒ်န့ၣ်, တဘျီဘျီန့ၣ်မၤသး ပအဲၣ်ဒိးအိၣ်ဒၣ်လၢ out of the church လီၤ. ပအဲၣ်ဒိးအိၣ်ဒၣ်လၢ ခရံာ်တၢ်အိၣ်ဖှိၣ်အချၢ, ပအဲၣ်ဒိးအိၣ်ဒၣ်လၢ ပကတဲလၢဟီၣ်ခိၣ်အတၢ်ထူးတၢ်တီၤသ့ၣ်တဖၣ်အသိးအကျါ, အဃိန့ၣ် တနံၤညါအံၤ ပဘၣ်ပာ်သူၣ်ပာ်သးက့ၤစ့ၢ်ကီးန့ၣ်လီၤ. အဃိဒီး တၢ်ဃုကစၢ်ယွၤ, တၢ်ဃုကစၢ်ယွၤ, ဖဲလံာ်ထါစံးထီၣ်ပတြၢၤအယူၢ် 14 အဆၢဖိ 2, လံာ်ထါစံးထီၣ်ပတြၢၤအယူၢ် 14 အဆၢဖိ 2, ဖဲန့ၣ်န့ၣ် ကစၢ်အကလုၢ်ကထါတတီၤတဲဝဲဒၣ်, ယွၤကွၢ်လီၤလၢမူခိၣ် လၢပှၤကညီဖိ, ဒ်သိးအကထံၣ်လၢပှၤလၢအသးဖး, ပှၤလၢအဃုယွၤတဂၤအိၣ်တအိၣ်လဲၣ်န့ၣ်အဂ့ၢ်လီၤ. ကထံၣ် ဒ်သိးအကထံၣ်ဝဲဒၣ်ပှၤလၢအသးဖး, ပှၤလၢအဃုယွၤတဂၤအိၣ်တအိၣ်လဲၣ်န့ၣ်အဂ့ၢ်လီၤ. ကစၢ်ယွၤတဲဝဲဒၣ်လၢကစၢ်ယွၤကွၢ်လီၤဒၣ်လၢမူခိၣ်, ကွၢ်လီၤပှၤ, ကွၢ်လီၤပှၤကညီ, ကွၢ်လီၤပှၤဟီၣ်ခိၣ်ဖိသ့ၣ်တဖၣ်, ဒီးမ့ၢ်ကထံၣ်ဂီၤပှၤလၢအသးဖး, ဒ်ပစံးတၢ်အသိး ပှၤလၢအဃုကစၢ်ယွၤသ့ၣ်တဖၣ် လၢတနံၤဘၣ်တနံၤ တၢ်လဲၤခီဖျိသ့ၣ်တဖၣ်အပူၤန့ၣ်လီၤ. အစီၤအဲၣ်ဒိးတဲဝဲဒၣ်လၢ အခဲအံၤန့ၣ် ကစၢ်ယွၤကွၢ်လီၤပှၤလံ, ကစၢ်ကွၢ်ပှၤလံ. ပဝဲသ့ၣ်တဖၣ်လၢပအိၣ်ဖဲအံၤဒုး ပမ့ၢ်ပှၤသ့ၣ်တဖၣ်လၢအဃုယွၤသ့ၣ်တဖၣ်လီၤ. အစီၤတနံၤညါအံၤ ကစၢ်ယွၤကသးခုဒိၣ်မး လၢထံၣ်ဘၣ်အဖိသ့ၣ်တဖၣ်လၢဃုအီၤ, အဃိဒီး ပဝဲသ့ၣ်တဖၣ် ကိးဒံးနီၢ်ဂၤဒဲး တမ့ၢ်ထဲတကတီၢ်နၣ်ရံၣ်ဘၣ်, တၢ်ဆၢကတီၢ် ထီဘိတဘိယူၢ်ဃီန့ၣ်ဒီး တနံၤညါအံၤ မ်ပကမ့ၢ်ပှၤသ့ၣ်တဖၣ် လၢဃုကစၢ်ယွၤ ဒ်တၢ်ဂ့ၢ်အခိၣ်တီစံးဝဲဒၣ်အသိးလီၤ. ကစၢ်ယွၤ, ယွၤလၢအတလဲၤသဒၣ်ပှၤလၢအဃုအီၤတဖၣ်လီၤ. တနံၤညါအံၤ နအိၣ်ဒီးတၢ်ကီတၢ်ခဲဧါ, ဃုကစၢ်ယွၤ, ကစၢ်ယွၤတလဲၤသဒၣ်နၤနီတဘျီဘၣ်. နအိၣ်ဒီးတၢ်ဆူးတၢ်ဆါ လၢနီၢ်ခိဖံးဘ့ၣ်ညၣ်လၢ် လၢမတၤမၤဟ့ၣ်နၤတၢ်ဂံၢ်တၢ်ဘါတသ့တန့ၢ်အဆၢကတီၢ်ဧါ, ဃုကစၢ်ယွၤ, ကစၢ်ယွၤဟ့ၣ်နၤသ့ခဲလၢာ်လီၤ. တနံၤညါအံၤ နလိၣ်ဘၣ်တၢ်ကူၣ်သ့ဧါ, နလိၣ်ဘၣ်တၢ်သ့ၣ်ညါလၢနကလဲၤတၢ်အဂီၢ်, လၢနကမၤနၢၤတၢ်အဂီၢ်ဧါ, ဃုကစၢ်ယွၤ, ဃုကစၢ်ယွၤ, ကစၢ်ယွၤဟ့ၣ်နၤခဲလၢာ်ခဲဆ့န့ၢ်ဝဲဒၣ်န့ၣ်လီၤ. နဘၣ်လဲၤခီဖျိကွၢ်ဆၢၣ်မဲာ်တၢ်သူၣ်အုးသးအုး, ဒီးနသးခုတကဲဘၣ်န့ၣ် လီၤတံၢ်လံဧါ. ဃုကစၢ်ယွၤ, ဃုကစၢ်ယွၤ, ကစၢ်ယွၤဟ့ၣ်နၤလၢတၢ်သးခုအမ့ၢ်အတီန့ၣ် ကဲဝဲဒၣ်န့ၣ်လီၤ. ကဲဝဲဒၣ်န့ၣ်လီၤ. တၢ်ကတိၤလၢခံကတၢၢ် ယအဲၣ်ဒိးတဲဒ်အံၤလီၤ. ကလီၤဝါအတၢ်ကွဲးဖိတခါလၢအတဲဝဲဒၣ် To receive the gift of living water, you must know who Jesus is. ဒ်သိးဒီးနကမၤန့ၢ် living water လၢအမ့ၢ်ဝဲဒၣ်ထံမူ, ဒ်သိးဒီးနကမၤန့ၢ်ထံမူအဂီၢ်ဒုန့ၣ် တၢ်အဆိကတၢၢ်လၢနဘၣ်သ့ၣ်ညါတခါန့ၣ် တၢ်လၢ ယ့ၣ်ၡူးန့ၣ်မ့ၢ်မတၤလဲၣ်န့ၣ် နဘၣ်သ့ၣ်ညါအီၤအဆိကတၢၢ်န့ၣ်လီၤ. နတသ့ၣ်ညါယ့ၣ်ၡူးလီၤတံၢ်လီၤဆဲးဝဲန့ၣ် နမၤန့ၢ်ထံမူတသ့ဘၣ်. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီးဒ်န့ၣ်လီၤ. ယွၤလၢပဘါအီၤတဂၤအံၤ ဒ်သိးဒီးပကမၤန့ၢ်တၢ်လၢမ့ၢ်ကပတဲသ့ၣ်တဖၣ် ယွၤလၢပဘါအီၤဒီးပဘၣ်သ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. မ့ၢ်ယွၤဒ်လဲၣ်, မ့ၢ်ယွၤလၢ ပကတဲလၢ အဒုးပူၤဖျဲးပှၤ လၢတၢ်ကီတၢ်ခဲသ့ၣ်တဖၣ်ဒ်လဲၣ်, မ့ၢ်ပှၤ မ့ၢ်ယွၤလၢအဆှၢပှၤအံၣ်စရ့လးဖိသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်အပူၤဒ်လဲၣ်, မ့ၢ်ယွၤလၢအမၤဘျါက့ၤပှၤဆူးပှၤဆါသ့ၣ်တဖၣ်ဒ်လဲၣ်, တနံၤညါအံၤ ပဘၣ်သ့ၣ်ညါလီၤတံၢ်လီၤဆဲးန့ၣ်လီၤ. အဃိဒီး to receive the gift of living water, you must know who Jesus is. အဃိဒီး တနံၤညါအံၤ လၢပကလဲၤသကိးတၢ်န့ၣ်ဒီး ဆၢကတီၢ်နၣ်ရံၣ်ခဲအံၤ ပဃုကစၢ်ယွၤ, ဒီးမုၢ်နံၤမုၢ်သီလၢအိၣ်လီၤတဲာ်သ့ၣ်တဖၣ်အပူၤစ့ၢ်ကီး ပကဃုကစၢ်ယွၤ, မ့ၢ်အဂ့ၢ်ဒ်လဲၣ်, ယွၤတလဲၤသဒၣ်ပှၤလၢအဃုအီၤ နီတဘျီဘၣ်န့ၣ် အမ့ၢ်ဝဲဒၣ်တနံၤညါအံၤကစၢ်အကလုၢ်ကထါ အမ့ၢ်တၢ်တီလၢပအိၣ်သကိးလိာ်ပသးလၢတကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်ဘျုးဒိၣ်မး, ကစၢ်ကဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်ဒိၣ်မးလၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ဟ့ၣ်ပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိသတးန့ၣ်လီၤ. ဒီးခဲအံၤပကနၢ်ဟူဘၣ်က့ၤတၢ်သးဝံၣ်ဆီၣ်ထွဲ လၢပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးပသရၣ် ဒီးပပုၢ်သ့ၣ်တဖၣ် လၢဆှၢပှၤလၢတၢ်ဒ့လၢတၢ်သးဝံၣ်စံးထီၣ်ပတြၢၤယွၤလၢမုၢ်အဃိသတးန့ၣ်လီၤ. လၢတၢ်ခဲလၢာ်အဖီခိၣ်န့ၣ် ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ဒ်ပဃ့တ့ၢ်အီၤသိးအိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ, လၢအဝဲသးဂ့ၤဘၣ်အဃိဒီးတၢ်ဘျုးလီၤ. ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒံး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒ်မ့ၢ်ပဝဲသရၣ်နီၢ်ကစၢ်ဒၣ်ဝဲ လၢတၢ်ဆှၢပှၤလၢကစၢ်ယွၤခီၣ်ထံးမဲာ်ညါမ့ၢ်ဂ့ၤ, ဒ်န့ၣ်အသိးခဲကလၢာ် တၢ်ထုကဖၣ်လၢအပှဲၤ လၢပသရၣ်မုၣ်မူဘှ့ၣ်ဖီမ့ၢ်ဂ့ၤ, ဒီးဒ်န့ၣ်အသိး တၢ်ဆိၣ်ဂ့ၤပျၢ်လၢပသရၣ်ဒိၣ်မ့ၢ်ဂ့ၤ ပစံးဘျုးဆိဘၣ်ဒံးအီၤ, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်မုၢ်တဂီၤညါအံၤ သူၣ်ဘီၣ်သးစၢ်သ့ၣ်တဖၣ် လၢတၢ်မၤဃံမၤလၤက့ၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢတၢ်သးဝံၣ်စံးထီၣ်ပတြၢၤယွၤ, ဒီးဒ်န့ၣ်အသိးယွၤအပှၤဂီၢ်မုၢ်သ့ၣ်တဖၣ် လၢအိၣ်လၢတၢ်လုၢ်အံၣ်စီဆှံပူၤမ့ၢ်ဂ့ၤ, ဒီးဒ်န့ၣ်အသိးလၢဆဲးကျိးန့ၢ်တီၤသ့ၣ်တဖၣ်မ့ၢ်ဂ့ၤ ပစံးဘျုးဘၣ်သုဒိၣ်မး, ဒီးလီၤလီၤဆီဆီပစံးဘျုးဘၣ်စ့ၢ်ကီးဒံး ပသရၣ်မုၣ်ဃုာ်ဒီးပပုၢ်သ့ၣ်တဖၣ် လၢကွၢ်ထွဲန့ၢ်ပှၤစ့ၢ်ကီး ကဟးဒိးန့ၢ်ပှၤတၢ်ဂီၤမူ, ရၤလီၤန့ၢ်ပှၤကစၢ်ယွၤအကလုၢ်ကထါ, ပစံးဘျုးဘၣ်သုဒိၣ်မး, မ်ပှၤလၢဟဲလၢယွၤအမံၤန့ၣ် ဘၣ်ဆိၣ်ဂ့ၤကိးဒ်နီၢ်ဂၤဒဲးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ဒ်ဒီး ပှၤလၢကဆှၢပှၤလၢတၢ်ထုကဖၣ်လၢအပှဲၤ မ့ၢ်ဝဲဒၣ်ပသရၣ်မုၣ်မူဘှ့ၣ်ဖီန့ၣ်လီၤ. ဒီးတၢ်ထုကဖၣ်အဂ့ၢ်ဒ်ဒီး ပကသ့ၣ်နီၣ်ဘၣ်က့ၤပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ နံၤသးခု ဒီးဒ်န့ၣ်အသိးပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, တနံၤညါအံၤပအိၣ်စ့ၢ်ကီးဒီးဖိသၣ်တၢ်သုးကျဲၤကၠီတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒီးဒ်န့ၣ်အသိးတၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ, ဒီးလၢဟါပအိၣ်စ့ၢ်ကီးဒီးပိာ်မုၣ်ကရၢ တၢ်မၤလိလံာ်စီဆှံ ဒီးဒ်န့ၣ်အသိးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လၢခဲမုၢ်ဆ့ၣ်တနံၤ ဒ်အမ့ၢ်ဝဲဒၣ်မုၢ်ခီၣ်ထံးစီဆှံတနံၤအသိး, ကအိၣ်စ့ၢ်ကီးဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်, အဆိကတၢၢ်န့ၣ် ပကဃ့ဆိလၢကစၢ်ယွၤလၢကဆိၣ်ဂ့ၤပတၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးဒ်န့ၣ်အသိး ဒ်ပသးမုၢ်စီဆှံထိးဘၣ်ပသရၣ်မုၣ်နီၢ်ကစၢ်ဒၣ်ဝဲအသိးန့ၣ် ဃ့ဝဲသ့စ့ၢ်ကီးန့ၣ်လီၤ. ပကရူၢ်သကိး ပဝဲထၢၣ်သၢမီထိၣ် မ့ၢ်ဝံၤဒီးပကသးဝံၣ် တၢ်ထုကဖၣ်ဆၢကတီၢ်ထဲတဆၢ, ဒီးပကလဲၤသကိးဆူတၢ်ထုကဖၣ်လၢအပှဲၤ မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဘျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့လီၤ တၢ်ထုကဖၣ်အဆၢကတီၢ် ပကဃ့ဘါထုကဖၣ်သကိးယွၤလၢတၢ်သးတဖျၢၣ်ဃီ, ပၢ်သးဘိယွၤဧၢ, ပစံးဘျုးနၤလၢပသးဒီတဖျၢၣ်န့ၣ်လီၤ. ပသ့ၣ်ညါနအဲၣ်ပှၤ, နဆိၣ်ဂ့ၤပှၤ, နဟ့ၣ်ဂံၢ်ဘါပှၤ, ဒီးနခံဒုးကယၤဘၢဒံးပှၤ, ဒီးတကးဒံးဘၣ်အဘူးကတၢၢ်ဒီတနၤကျၢၤညါ ကစၢ်သးဘိယွၤဖၢမံဒံးပှၤ, ပမံဒံးပှၤသ့တခီဒၣ်လဲာ် ကစၢ်ယွၤဒုးဖုသ့ၣ်နီၣ်ထီၣ်က့ၤပှၤ, ဒီးဖဲတုၤဃီၤဘၣ်ဆူကစၢ်ယွၤဂီၤထံးအမဲာ်ညါဒ်အံၤအသိး ပတစံးဘျုးကစၢ်ယွၤပအိၣ်တသ့ဘၣ်. စံးဘျုးကစၢ်ယွၤလၢပသးဒီတဖျၢၣ်လီၤ. ဒီးကစၢ်သးဘိယွၤဧၢ, အဒိၣ်အါပသ့ၣ်ညါဘၣ်လၢ ပ တၢ်အိၣ်မူပတၢ်လဲၤခီဖျိ ပသ့ၣ်ညါလၢထဲဒၣ်လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိသတးဒီးန့ၣ် ပအိၣ်မူဘၣ်ဒံးဝဲ လၢဟီၣ်ခိၣ်တဖျၢၣ်ညါ မဲာ်ဖံးခိၣ်အဒိၣ်အါ ပဟဲသုးဘူးဃီၤဘၣ်ပသးဆူနအိၣ်အဃိသတးဒီး ပစံးဘျုးနၤဒိၣ်နီၢ်မးန့ၣ်လီၤ. ဒီးကစၢ်သးဘိယွၤဧၢ, မုၢ်အီၤဒီးကတီၢ်နၣ်ရံၣ်ဝဲစ့ၢ်ကီး ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢယကဘၣ်ဃ့ဒီးဆူကစၢ်သးဘိယွၤအအိၣ်လီၤ. အဒိၣ်အါကစၢ်သးဘိယွၤ ကပျၢ်ကွံာ်ဘၣ်ယတၢ်ဂံၢ်စၢ်ဘါစၢ်, တၢ်လၢယသ့ၣ်ညါဒီးတၢ်လၢယမၤကမၣ်ဘၣ်မ့ၢ်ဂ့ၤ, ဒီးတၢ်လၢယတသ့ၣ်ညါဒီးတၢ်လၢယမၤကမၣ်ဘၣ်သ့ၣ်တဖၣ်မ့ၢ်ဂ့ၤ, ဒီးအဒိၣ်အါပဝဲယွၤအပှၤဂီၢ်မုၢ် လၢဖဲပာ်ဖှိၣ်ထီၣ်ပသးလၢမုၢ်အီၤဒီးကတီၢ်နၣ်ရံၣ်ဝဲအံၤ တဂၤဒီးကိးဒံကိးနီၢ်ဂၤဒဲး ပလၢပှဲၤထဲနတၢ်ဂံၢ်စၢ်ဘါစၢ်လီၤ. ပျၢ်ပတၢ်ကမၣ် ဒီးတူၢ်လိာ်ဘၣ်ဒံးပတၢ်ဃ့ဘါထုကဖၣ် လၢအကသီၣ်ထီၣ်လၢမုၢ်အီၤဒီးကတီၢ်နၣ်ရံၣ်ဝဲစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤ တၢ်ပာ်လၤပာ်ကပီၤစိၤစိၤဃၣ်ဃၣ်န့ၣ်တက့ၢ်. အဒိၣ်အါလၢမုၢ်အီၤဒီးကတီၢ်နၣ်ရံၣ်ဝဲအံၤ ဒ်ပဃ့တ့ၢ်နၤအသိး နအိၣ်ဒီးပှၤလၢပတၢ်ဘူၣ်တၢ်ဘါ ပတၢ်ရဲၣ်တၢ်ကျဲၤ စးထီၣ်လၢခီၣ်ထံးအခဲလၢာ်သးကတၢၢ် ဒီးဘူၣ်ထီၣ်ဘါထီၣ်ဘၣ်နၤ ပှဲၤမးဒီးတၢ်သဘျ့ တၢ်မနုၤမးတဟဲမၤတံာ်တာ်ပှၤ တၢ်နီတမံၤဘၣ်အဃိသတးဒီး ပစံးဘျုးနၤဒိၣ်နီၢ်မးန့ၣ်လီၤ. အဒိၣ်အါမုၢ်အီၤဒီးကတီၢ်နၣ်ရံၣ်ဝဲအံၤ လၢအမ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ဒီးပှၤလၢအတီခိၣ်ရိၣ်မဲ သရၣ်သမါသ့ၣ်တဖၣ်လီၤ. ဟံးန့ၢ်တၢ်ရဲၣ်တၢ်ကျဲၤ ဒီးပသ့ၣ်ညါဘၣ် တဂၤလၢအလီၢ်ကျဲသနၢၣ်ဒၣ်ဝဲတၢ်ခဲလၢာ်ခဲဆ့ဝံၤဝဲဒၣ်သးဂံၢ်ဘါဘျ့ဆှီ ပစံးဘျုးနၤဒိၣ်နီၢ်မး အဒိၣ်အါမုၢ်အီၤဒီးကတီၢ်နၣ်ရံၣ်ဝဲလီၤ. ပသရၣ်လၢယခီနုာ်လီၤပှၤလၢကစၢ်ယွၤအကလုၢ်ကထါ ဒီးပနာ်သပှၢ်ကတၢၢ်လၢကဲထီၣ်မးတၢ်ဂံၢ်တၢ်ဘါ ဒီးကဲထီၣ်မးတၢ်သူၣ်ခုသးခု ဒီးကဲထီၣ်မးတၢ်ကွၢ်လိ ဒီးတကးဒံးဘၣ်ပဝဲလၢပဒိကနၣ်ကိးဒံကိးနီၢ်ဂၤဒဲး ပကဟံးန့ၢ်အီၤ ဒီးပကစိာ်မူဆိၣ်ဂဲၤလၢပသးသမူအတၢ်လဲၤအပူၤ ဆိၣ်ဂ့ၤမၤစၢၤဒံးပှၤ နကလုၢ်ကထါလၢသီၣ်လၢမုၢ်အီၤဒီးကတီၢ်နၣ်ရံၣ်ဝဲအံၤ ခီဖျိလၢ ပမ့ၢ်ဃူကစၢ်ယွၤန့ၣ် ကစၢ်ယွၤတလဲၤသဒၣ်ပှၤနီတဂၤဘၣ်အဃိသတးန့ၣ် အလီၢ်အိၣ်ဆၢက့ၤလၢပကဘၣ်ဃူကစၢ်ယွၤလီၤ. ပကဘၣ်ပာ်ကစၢ်ယွၤလၢနီၣ်ဂံၢ်တၢ အဝဲမ့ၢ်တၢ်ကါဒိၣ်တၢ်ရ့ဒိၣ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပမ့ၢ်ဃူကစၢ်ယွၤန့ၣ် ပကဒိးန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါ ဒီးပကဒိးန့ၢ်ဘၣ်တၢ်သးခုတၢ်သးမုာ် ဒီးတကးဒံးဘၣ်အဒိၣ်အါ ပကဒိးန့ၢ်ဘၣ်တၢ်သ့ၣ်ညါ တၢ်နၢ်ပၢၢ်သ့ၣ်တဖၣ် တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဟဲခီဖျိနအိၣ်အဃိသတးန့ၣ် တၢ်ဂ့ၢ်ဝဲအံၤ လၢတဂီၤညါအံၤအသိၣ်လိနဲၣ်ယူာ်ပှၤဝဲမ့ၢ်မး တၢ်ဂံၢ်တၢ်ဘါလၢပဂီၢ် ဒီးမ့ၢ်မးတၢ်သိၣ်လိလုၢ်ဒိၣ်ပှ့ၤဒိၣ်လၢပဂီၢ်စ့ၢ်ကီးန့ၣ်လီၤ. အဃိသတးဒီးကစၢ်သးဘိယွၤဧၢ, အဒိၣ်အါပဝဲလၢအမ့ၢ်ဝဲဒၣ် သူၣ်ဘီၣ်သးစၢ် တဂၤဒီးကိးဒံကိးနီၢ်ဂၤဒဲးလၢမုၢ်အီၤဒီးကတီၢ်နၣ်ရံၣ်ခဲအံၤ ဖဲပာ်ဖှိၣ်ထီၣ်ပသး တဂၤဒီးကိးဒံကိးနီၢ်ဂၤဒဲး ပနာ်သပှၢ်ကတၢၢ်လၢပကဒိးန့ၢ်ဘၣ်အီၤစ့ၢ်ကီးန့ၣ်လီၤ. ဒီးဒိၣ်အါ ကစၢ်ယွၤအကလုၢ်ကထါလၢမုၢ်အီၤဒီးကတီၢ်နၣ်ရံၣ်ဝဲအံၤ ပသရၣ်နီၢ်စၢ်ဒၣ်ဝဲအတၢ်ဟ့ၣ်ခီနုာ်လီၤပှၤစ့ၢ်ကီး ပနာ်သပှၢ်ကတၢၢ်လၢ ပကနၢ်ပၢၢ်အီၤကိးဒံကိးနီၢ်ဂၤဒဲးလီၤ. အဃိသတးန့ၣ် ဆိၣ်ဂ့ၤဆိၣ်ဝါဒံးပသရၣ်နီၢ်စၢ်ဒၣ်ဝဲ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒ်မ့ၢ်ပှၤတဂၤလၢအတီခိၣ်ရိၣ်မဲတ့ၢ်တၢ်လၢသူၣ်ဘီၣ်သးစၢ် ဒ်မ့ၢ်သရၣ်သးစၢ်တဂၤအသိး ကစၢ်သးဘိယွၤကလဲၤဃုာ်တၢ်ဒီးအီၤ ကဟ့ၣ်ဂံၢ်ဘါအီၤ ဒီးကစၢ်သးဘိယွၤ လၢခါဆူမဲာ်ညါအဝဲ လၢသးခုကစီၣ်အပျီပူၤ ကစၢ်သးဘိယွၤကဆှၢကဒီးဒံးအီၤ ဒီးကမၤသကိးဘၣ်တၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး ဒီးတကးဒံးဘၣ်တၢ်ဘၣ်ထွဲသူၣ်ဘီၣ်သးစၢ်တဂၤဒီးကိးဒံကိးနီၢ်ဂၤဒဲး ကမ့ၢ်တၢ်ဘၣ်ထွဲလၢအမုာ်အခုၣ်ထီဘိတဘိယူၢ်ဃီ ဆိၣ်ဂ့ၤမၤစၢၤဒံးပသရၣ်အနီၢ်စၢ်ဒၣ်ဝဲစ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လီၤ. ပသရၣ်နအဲၣ်အီၤ နဆိၣ်ဂ့ၤအီၤဒီးနဟ့ၣ်အီၤဟံၣ်ဖိဃီဖိဒူၣ်ဖိထၢဖိဒၣ်ဝဲစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လီၤ. တၢ်ဘၣ်ထွဲဒီးပသရၣ်မုၣ်အနီၢ်စၢ်ဒၣ်ဝဲစ့ၢ်ကီး ဒ်မ့ၢ်ပှၤတဂၤလၢ အဲၣ်တ့ၢ်နၤလုၢ်ထီၣ်အသးဆူနအိၣ် လၢတၢ်သးခုကစီၣ်အပျီပူၤမၤသကိးဘၣ်တၢ်အဃိသတးန့ၣ် ကစၢ်သးဘိဆိၣ်ဂ့ၤဆိၣ်ဝါဒံးပသရၣ်မုၣ်အနီၢ်စၢ်ဒၣ်ဝဲ ဟ့ၣ်ဂီၤဂံၢ်ဘါလၢပှဲၤ အဝဲစ့ၢ်ကီးအိၣ်စ့ၢ်ကီးဒီးနီၢ်ခိအတၢ်ဂံၢ်စၢ်ဘါစၢ်တဘျီတခီၣ်အိၣ်ဝဲလီၤ. ကစၢ်သးဘိယွၤဟ့ၣ်ဂံၢ်ဘါဒံးအီၤ လဲၤဃုာ်တၢ်ဒီးတၢ်သးခုကစီၣ်အပျီပူၤ ဒီးနံၤန့ၣ်သါဖိမုၣ်ဖိခွါဖိခံဂၤ ကစၢ်သးဘိယွၤကဟ့ၣ်ဂံၢ်ဘါဒံးဖိမုၣ်ဖိခွါဖိခံဂၤ လၢအဝဲသ့ၣ်တဖၣ် တၢ်ဖံးလိမၤဒိးမ့ၢ်ဂ့ၤ ဒီးတဂၤဒ်မ့ၢ်ဒၣ်ဆံးဆံးဖိလီၤ. တမၤလိတၢ်ဒံးဘၣ်အဃိသတးဒီး ကစၢ်သးဘိယွၤ ကလဲၤဃုာ်တၢ်ဒီးဖိမုၣ်ဖိခွါဖိခံဂၤလၢအလီၢ်ကျဲသနၢၣ်ဒၣ်ဝဲ ကဒူးဖျဲးတၢ်ဆိၣ်အၢဆါသီ ဒီးလၢတၢ်လဲၤထီၣ်ကၠိမ့ၢ်ဂ့ၤ ဒီးလၢအိၣ်လၢဟံၣ်တၢ်လိာ်ခိၣ်လိာ်ကွဲမ့ၢ်ဂ့ၤ ကစၢ်သးဘိယွၤကဒူးဖျဲးတၢ်ဘၣ်ဒိဘၣ်ထံးကိးမံၤဒဲး ဆိၣ်ဂ့ၤမၤစၢၤဒံးဖိမုၣ်ဖိခွါဖိခံဂၤ ဒီးဒိၣ်ထီၣ်ဒီးကမ့ၢ်ဒံးပှၤသ့ၣ်တဖၣ်လၢဒိကနၣ်ဝဲဒၣ်မိၢ်ပၢ်သရၣ်သမါအကလုၢ် ဒီးဒိၣ်ထီၣ်ဒံးတၢ်ဘၣ်ယွၤအသး ဒီးကမ့ၢ်ပှၤသ့ၣ်တဖၣ်လၢ လဲၤတၢ်ဒီးယွၤ ခီဖျိလၢမိၢ်ပၢ်သ့ၣ်တဖၣ်ဟံးစုနဲၣ်ကျဲအီၤလၢအဂ့ၤဒီးအဂ့ၤကတၢၢ်အသိးန့ၣ် ကမ့ၢ်ပှၤသ့ၣ်တဖၣ်လၢထီဘိလဲၤတၢ်အိၣ်မူဒံးတၢ်ဘၣ်ကစၢ်ယွၤအသးန့ၣ် ဆိၣ်ဂ့ၤမၤစၢၤဒံးဖိမုၣ်ဖိခွါဖိခံဂၤစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ မုၢ်အီၤဒီးကတီၢ်နၣ်ရံၣ်ဝဲစ့ၢ်ကီး ပသးအိၣ်ဃ့ထီၣ်ဝဲဒၣ် တနံၤညါအံၤဒီးတလါညါအံၤ ပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ တဂၤဒီးကိးဒံကိးနီၢ်ဂၤဒဲးလီၤ. ပသ့ၣ်ညါဘၣ်လၢတလါညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ်ဝဲဒၣ်အါမးဝဲဒၣ်အါဂၤလီၤ. ကစၢ်သးဘိယွၤဧၢ, နအဲၣ်အီၤ နဆိၣ်ဂ့ၤအီၤ နဟ့ၣ်န့ၢ်ဘါအီၤဒီးအဝဲသ့ၣ်တဖၣ် လဲၤခီဖျိမၤနၢၤဘၣ်ဝဲဒၣ် တနံၤညါအံၤဒီးချုးန့ၢ်ဘၣ်ဝဲနံၣ်အဖျၢၣ်ဆၢက့ၤအသိးန့ၣ် ကစၢ်သးဘိယွၤ ခါဆူမဲာ်ညါတၢ်အိၣ်မူချုးန့ၢ်ဘၣ်က့ၤနံၣ်အဖျၢၣ်ဆၢက့ၤအသီအဝီတဖၣ်အဝီကသ့, ဆိၣ်ဂ့ၤမၤစၢၤဒီးအဒိၣ်အါလၢအဝဲသ့ၣ်တဖၣ်အတၢ်အိၣ်မူအတၢ်လဲၤခီဖျိအတၢ်ကွၢ်ဆၢၣ်မဲာ် ကစၢ်သးဘိယွၤကလဲၤဃုာ်တၢ်ဒီးအီၤ, တနီၤဒ်ကမ့ၢ်ဒၣ်ပှၤမၤလိတၢ်ဖိ, တနီၤဒ်ကမ့ၢ်ဒၣ်ပှၤဖိသၣ်လီၤ. ဒီးတနီၤဒ်ကမ့ၢ်ဒၣ်သူၣ်က့သးပှၢ်လီၤ. တဂၤလၢအလီၢ်ကျဲသန့ၤဒၣ်ဝဲတၢ်ဖံးတၢ်မၤအလီၢ်ကျဲသန့ၤဒၣ်ဝဲ ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်အီၤ ကဟ့ၣ်ဂံၢ်ဘါအီၤ ကလဲၤဃုာ်တၢ်ဒီးအီၤ, ဒီးလၢအဝဲသ့ၣ်တဖၣ်အတၢ်အိၣ်မူအပူၤ ကသ့မ့ၢ်ပှၤသ့ၣ်တဖၣ်လၢထီဘိသ့စံးဘျုးယွၤ ဆိၣ်ဂ့ၤမၤစၢၤဒံး တနံၤညါအံၤဒီးတလါညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤတဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. အတၢ်မိၣ်န့ၢ်သးလီ အတၢ်ပညိၣ်အတၢ်ကွၢ်စိသ့ၣ်တဖၣ် ကစၢ်သးဘိယွၤကမၤလၢပှဲၤန့ၢ်ဘၣ်အီၤ ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ ပၢ်သးဘိယွၤမုၢ်အီၤဒီးကတီၢ်နၣ်ရံၣ်ဝဲအံၤ ပသးအိၣ်ဆၢဂ့ၤဆၢဝါက့ၤ ပှၤလၢအချုးန့ၢ်နံၣ်သးဖှံလီၤ. ကစၢ်သးဘိယွၤကအိၣ်ဃုာ်ဒီးအီၤ ကလဲၤတၢ်ဒီးအီၤ နအဲၣ်အီၤနဆိၣ်ဂ့ၤအီၤ ဒီးချုးန့ၢ်ဘၣ်နံၣ်သးခုဒ်အံၤအသိးန့ၣ် ခါဆူမဲာ်ညါအတၢ်အိၣ်မူနံၣ်လါကဟဲကချုးန့ၢ်ဘၣ်ကဒီးဒံးဝဲ ဆိၣ်ဂ့ၤမၤစၢၤဒံးအီၤ အတၢ်အိၣ်မူအတၢ်လဲၤခီဖျိ တနီၤဒ်တၢ်လဲၤခီဖျိအဖီခိၣ်ဒ်ကခးဒိၣ်မး တနီၤတၢ်လဲၤခီဖျိကဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါကအိၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ်သနာ်က့ကစၢ်သးဘိယွၤဧၢ, ပဝဲကဒဲကဒဲဒၣ်လဲာ်ဒ် ပမၤစၢၤလီၤပသးတသ့ဘၣ်. ဘၣ်ဆၣ်သနာ်က့သ့ဒၣ်ထဲလၢကစၢ်ယွၤတဂၤအသိးန့ၣ် အဝဲသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါမ့ၢ်ဂ့ၤ, တၢ်အိၣ်မူအခးသ့ၣ်တဖၣ်အံၤမ့ၢ်ဂ့ၤ, ကစၢ်သးဘိယွၤကလဲၤဃုာ်ဒီးအီၤကိးဒံကိးနီၢ်ဂၤဒဲး ဒီးကဟ့ၣ်ဂံၢ်ဘါဒံးအီၤ ဒီးတနီၤနီၤဒ်ကဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါကအိၣ်ဝဲဒၣ်လီၤ. ကစၢ်သးဘိယွၤကလဲၤဃုာ်တၢ်ဒီးအီၤထီဘိတဘိယူၢ်ဃီလၢအဝဲသ့ၣ်တဖၣ်အတၢ်အိၣ်မူအပူၤ, ဒီးတနံၤညါအံၤလၢအချုးန့ၢ်သးခုစ့ၢ်ကီး ကသူၣ်ခုသးခုဘၣ်ဒံးဝဲ, ဒီးကအိၣ်မူသးဝးဘၣ်ဒံးဝဲလၢတၢ်အိၣ်မူခါဆူမဲာ်ညါ, ဒီးကသ့မ့ၢ်ပှၤသ့ၣ်တဖၣ်လၢထီဘိလဲၤတၢ်ဒီးနၤ ပာ်ဒိၣ်နၤ လၢအဝဲသ့ၣ်တဖၣ်အတၢ်အိၣ်မူအပူၤ, ဆိၣ်ဂ့ၤမၤစၢၤဒံးအီၤ တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤအဒိၣ်အါ ပသးအိၣ်သ့ၣ်နီၣ်ထီၣ်ဘၣ်က့ၤ အပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤအဂီၢ်လီၤ. အဒိၣ်အါ စးထီၣ်လၢပပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲစ့ၢ်ကီးလီၤ. မ့ၢ်တ့ၢ်ပၢ်တဂၤလၢလုၢ်ထီၣ်အသးဆူနအိၣ် ပာ်စီဆှံတ့ၢ်အသး, ဒီးမ့ၢ်တ့ၢ်ပၢ်တဂၤလၢအဲၣ်နၤပျံၤနၤ ဒီးကဲဒိကွၢ်လိဂ့ၤမးလၢပဝဲဖိလံၤသ့ၣ်တဖၣ်အဂီၢ်လီၤ. ကစၢ်သးဘိယွၤ ပၢ်သရၣ်ဒိၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးမ့ၢ်တ့ၢ်ပၢ်တဂၤလၢ သးခုကစီၣ်ပျီပူၤ ဟ့ၣ်လီၤတ့ၢ်အသး အဒိၣ်ကတၢၢ်လီၤ. အဃိသတးန့ၣ် ကစၢ်သးဘိယွၤကလဲၤဃုာ်တၢ်ဒီးလၢသးခုကစီၣ်ပျီပူၤ, တဘျီတခီၣ်လၢတၢ်စံးတၢ်ကတိၤ လၢနကလုၢ်ကထါ လၢတၢ်လဲၤတၢ်က့ၤ တမံၤလၢ် ကစၢ်သးဘိယွၤကပျဲသးမုၢ်စီဆှံလဲၤတၢ်ဒီးအီၤ, ဒီးတၢ်ကတိၤအထုးအဆီခီဖျိနကလုၢ်ကထါကသီၣ်ထီၣ်သ့ၣ်တဖၣ်န့ၣ် သးမုၢ်စီဆှံ ကပျဲသးမုၢ်စီဆှံလၢအသးပူၤ, ဒီးပှၤလၢအဒိကနၣ်ဖိသ့ၣ်တဖၣ်ကိးဒံကိးနီၢ်ဂၤဒဲး ကဒိးန့ၢ်ဘၣ်သးတၢ်ဂံၢ်တၢ်ဘါခီဖျိကစၢ်ယွၤအကလုၢ်ကထါသ့ၣ်တဖၣ်, ဒီးတကးဒံးဘၣ် ပှၤလၢအဒိကနၣ်ဖိသ့ၣ်တဖၣ်ကိးဒံကိးနီၢ်ဂၤဒဲး ကသူၣ်ခုကသးခုကသူၣ်မံသးမံဘၣ်ဒံးခီဖျိပသရၣ်တၢ်ဟ့ၣ်ခီနၢၤလီၤဝဲအဖီခိၣ်, ဆိၣ်ဂ့ၤမၤစၢၤဒံးပၢ်သရၣ်ဒိၣ် အနီၢ်ကစၢ်ဒၣ်ဝဲစ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်ပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲ တံၢ်ဘၣ်ဒီးအိၣ်ဒီးတၢ်လဲၤတၢ်က့ၤအိၣ်ဝဲဒၣ်စ့ၢ်ကီးလီၤ. ကစၢ်သးဘိယွၤ တၢ်လဲၤတၢ်က့ၤတဘျီညါအံၤ မ့တမ့ၢ်လၢနၤဘၣ်နီၣ်န့ၣ် ပဝဲသ့ၣ်တဖၣ် ပလဲၤတသ့မၤတသ့နီတဂၤဘၣ်. အဃိသတးန့ၣ် ပပၢ်သရၣ်ဒိၣ်အတၢ်ကလဲၤတၢ်တဘျီညါအံၤလၢသးခုကစီၣ်ပျီပူၤ, ပဃ့ဆိတၢ်လၢကစၢ်ယွၤအအိၣ်လီၤ. ကစၢ်သးဘိယွၤကလဲၤတၢ်ဒီး ပသရၣ်ဒိၣ်ကတဲာ်ကတီၤန့ၢ်တၢ်လဲၤတၢ်က့ၤတၢ်ခဲလၢာ်ခဲဆ့ ကလဲၤဘၣ်ဝဲဒၣ်ဘျ့ဘျ့ဆှီဆှီကသ့ကန့ၢ်ဝဲ, ဆိၣ်ဂ့ၤမၤစၢၤဒံးအီၤ လၢနကလုၢ်ကထါလၢအဝဲ ကစံးကတိၤကရၢလီၤတဘီလၢ်လၢတၢ်အိၣ်ကတဲာ်ကတီၤသ့ၣ်တဖၣ်စ့ၢ်ကီး ကမ့ၢ်တၢ်ခီဖျိအသးလၢကစၢ်ယွၤအအိၣ်နီၢ်နီၢ် ထးခိၣ်အထုးအဆီသ့ၣ်တဖၣ် ကစၢ်သးဘိယွၤကလဲၤတၢ်ဒီးအီၤ, ကပျဲသးမုၢ်စီဆှံလဲၤတၢ်ဒီး ကတိၤကသွံတၢ်ဒီးအီၤ, ဒီးပှၤလၢအကဒိကနၣ်ကိးဒံကိးနီၢ်ဂၤဒဲး ကဒိးန့ၢ်ဘၣ်ဝဲတၢ်သူၣ်ခုသးခုတၢ်သူၣ်မံသးမံအလၢအပှဲၤ, ဒီးဒိၣ်အါပှၤလၢတသ့ၣ်ညါဒံးခရံာ်ဒၣ်လဲာ် ကသ့ၣ်ညါက့ၤခရံာ်အမ့ၢ်အတီ ကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးပၢ်သရၣ်ဒိၣ်လၢအတၢ်လဲၤတဘျီညါအံၤစ့ၢ် အတၢ်ကလဲၤတဘျီညါအံၤစ့ၢ်ကီးန့ၣ်တက့ၢ်. ဒီးဒိၣ်အါလၢပၢ်သးဘိယွၤဧၢ, ပၢ်သရၣ်ဒိၣ်ပသ့ၣ်ညါဘၣ်လၢနအဲၣ်အီၤ နဆိၣ်ဂ့ၤအီၤ, ဒီးန့ၢ်န့ၢ်သါဖိမုၣ်ဖိခွါအိၣ်ဝဲဒၣ်စ့ၢ်ကီး အဒိၣ်အါဘူးကတၢၢ်တၢ်ဘၣ်ထွဲမ့ၢ်ဝဲဒၣ်ပသရၣ်မုၣ်အနီၢ်ကစၢ်ဒၣ်ဝဲလီၤ. မ့ၢ်ဘၣ်ကွၢ်ပသရၣ်မုၣ် အဝဲမ့ၢ်ပှၤတဂၤလၢသးခုကစီၣ်ဖံးတၢ်မၤ, ဒီးဟ့ၣ်လီၤတ့ၢ်အသး လၢသးခုကစီၣ်ပျီပူၤ, မ့မ့ၢ်လၢပှၤမဲာ်ညါပမ့ၢ်တထံၣ်ဘၣ်ဆၣ်သနာ်က့ လၢပှၤလီၢ်ခံန့ၣ် အဝဲဂုာ်ကျဲးစၢးမၤဝဲဒၣ်အဂ့ၤဒီးလၢာ်သူၣ်လၢာ်သးလီၤ. မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲထဲလဲၣ်ထဲလဲၣ် ပမ့ၢ်ဘၣ်ကွၢ် အဝဲဟ့ၣ်လီၤတ့ၢ်အသး ဒီးမၤဝဲဒၣ်လၢတၢ်သူၣ်စူၤသးစူၤလီၤ. ပထံၣ်ဘၣ်အီၤ ဒီးကဲထီၣ်မးတၢ်ဂံၢ်တၢ်ဘါလၢပဝဲသ့ၣ်တဖၣ်အဂီၢ်လီၤ. ပသရၣ်မုၣ်တဘျီတခီၣ်ဒ်ဘၣ်ကွၢ်ဆၢၣ်မဲာ်တၢ်သူၣ်လီၤဘှံး တၢ်သးလီၤတီၤကအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ ထဲတမံၤမ့ၢ်ပှၤတဂၤလၢ ဟ့ၣ်လီၤတ့ၢ်အသးလုၢ်ထီၣ်ဆူနအိၣ်အဃိသတးန့ၣ် ပသ့ၣ်ညါဘၣ်ဝဲမၤဝဲဒၣ်အဂ့ၤဒီးအဂ့ၤကတၢၢ်လီၤ. အဝဲလၢဖိသၣ်သနၢၣ်စ့ၢ်ကီး လၢတၢ်ဒ့တၢ်အူတကပၤ အဝဲ ခိးလဲၤဂံၢ်လဲၤဘါအသးဒီးဟ့ၣ်လီၤအသး, ဒီးလၢပိာ်မုၣ်ကရၢစ့ၢ်ကီး အဝဲလၢတၢ်သူၣ်ဝံၣ်သးဆၢဟ့ၣ်လီၤတ့ၢ်အသးဒီးမၤဝဲဒၣ်အဂ့ၤကတၢၢ်လီၤ. ကစၢ်သးဘိယွၤဧၢ, နကလဲၤဃုာ်တၢ်ဒီးပသရၣ်မုၣ်အနီၢ်ကစၢ်ဒၣ်ဝဲ, ဟ့ၣ်ဂံၢ်ဘါအီၤ, ဒီးတကးဒံးဘၣ်လၢသးခုကစီၣ်အပျီပူၤ နကလဲၤဃုာ်တၢ်ဒီးအီၤ, ဒီးတၢ်ဘၣ်ထွဲဒီးပှၤတဂၤကိးဒံကိးနီၢ်ဂၤဒဲး ကမ့ၢ်တၢ်ဘၣ်ထွဲအမုာ်အခုၣ်, ဆိၣ်ဂ့ၤမၤစၢၤဒုးအီၤအဒိၣ်အါ ဖိမုၣ်ဖိခွါဖိခံဂၤ, နဟ့ၣ်န့ၢ်သါအီၤလီၤ. ပသ့ၣ်ညါဘၣ်ဖိခွါဖိဒုး တၢ်အိၣ်ဆူၣ်အိၣ်ချ့ဒုးတလၢတပှဲၤဘၣ်. အဃိသတးဒီးကစၢ်သးဘိယွၤ, ပဃ့ဆူနအိၣ်လီၤ. ဖိခွါဖိအဝဲဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါကဘၣ်အီကသံၣ်ကသီဖီၣ်သ့ၣ်တဖၣ်အိၣ်ဝဲဒၣ်အါမး, ဒီးပသ့ၣ်ညါဘၣ်အီဝဲဒၣ်လၢ အလါသ့ၣ်တဖၣ်ဒုးပှဲၤထီၣ်လံ. ဘၣ်ဆၣ်သနာ်က့ ပသ့ၣ်ညါဘၣ်ခဲအံၤဒုးတၢ်ဂံၢ်တၢ်ဘါတလၢတပှဲၤဒံးဘၣ်, ပလိၣ်ဘၣ်စ့ၢ်ကီးနတၢ်မၤစၢၤလီၤ. ဖိခွါဖိနကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဝဲအံၤ, ကစၢ်သးဘိယွၤ ကသုးကလၢၤကတဲာ်ကတီၤန့ၢ်က့ၤ အအီၤဒီးကဟ့ၣ်ခူသူၣ်အီၤတၢ်ဂံၢ်တၢ်ဘါလၢပှဲၤ, ဒီးကဘျါထီၣ်ဘၣ်က့ၤဝဲလၢအဆိအချ့, ကသံၣ်ဖီၣ်သီဖီၣ်လၢအစူးကါဝဲတမံၤလၢ်လၢ်န့ၣ် ကမ့ၢ်တၢ်ခီဖျိသးလၢကစၢ်ယွၤအအိၣ် ဆိၣ်ဂ့ၤမၤစၢၤဒုးအီၤ, ဒီး တၢ်ခဲလၢာ်ခဲဆ့န့ၣ် ကဘျါထီၣ်ဘၣ်က့ၤဝဲလၢအဆိအချ့ ဆိၣ်ဂ့ၤမၤစၢၤဒုးအီၤန့ၣ်တက့ၢ်. တၢ်ဘၣ်ထွဲဒီးပသရၣ်ဒိၣ်, တၢ်ဘၣ်ထွဲဒီးပသရၣ်မုၣ်, ဒီးတၢ်ဘၣ်ထွဲလၢပှၤလၢအအံးထွဲကွၢ်ထွဲအီၤ တဂၤဒီးကိးဒံကိးနီၢ်ဂၤဒဲး ကမ့ၢ်တၢ်ဘၣ်ထွဲလၢအမုာ်အခုၣ်, ဒီးပှၤလၢဟံးစုနဲၣ်ကျဲ, ဒီးပှၤလၢကွၢ်သကိးဝဲဒၣ်ဖိမုၣ်ဖိခွါအံၤစ့ၢ်ကီး, ကစၢ်သးဘိယွၤကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ ဆိၣ်ဂ့ၤမၤစၢၤဒုးအီၤန့ၣ်တက့ၢ်. အဒိၣ်အါတၢ်ဘၣ်ထွဲဒီး ဖံတၢ်ဘၣ်ထွဲဒီးဖုလၢလီၢ်ယံၤစ့ၢ်ကီး အိၣ်ဝဲဒၣ်စ့ၢ်ကီးလီၤ. ကစၢ်သးဘိယွၤ တၢ်ဘၣ်ထွဲဒီး ဖံဖုလီၢ်ဘူးလီၢ်ယံၤခံခီယာ်ဘး ကမ့ၢ်တၢ်ဘၣ်ထွဲလၢအမုာ်အခုၣ် ကနၢ်ဟူလိာ်ဘၣ်ကစီၣ် အမုာ်အခုၣ်ထီဘိဒီးတဘိယူၢ်ဃီကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒုးပသရၣ်ဒိၣ်ဖိခွါဖိဒိၣ်ဖိထၢဖိစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ ကစၢ်သးဘိယွၤဧၢ, ပသးအိၣ်သ့ၣ်နီၣ်ထီၣ်ဘၣ်က့ၤဝဲဒၣ် ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်ဝဲဒၣ်အါဒံအါဂၤလီၤ. ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ် အိၣ်ဒၣ်ကလုာ်ကလုာ်လီၤ. ပကိးထီၣ်ပယၢၤထီၣ်အီၤတလၢာ်ဘၣ်. ဒီးတနီၤနီၤဒ်ကဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢအဆံး, တနီၤနီၤဒ်ကမ့ၢ်တၢ်လၢအဒိၣ်, ဒီးတနီၤဒ်ကမ့ၢ်တၢ်တစိၤသးလၢအဝဲသ့ၣ်တဖၣ်အဂီၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဒုးပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တဂၤဒီးကိးဒံကိးနီၢ်ဂၤဒဲး ကသံၣ်ဖီၣ်ကသီဖီၣ် လၢအဝဲသ့ၣ်တဖၣ်စူးကါတ့ၢ်ဝဲ, ဒီးနဃုထၢတ့ၢ်အီၤ ကသံၣ်သရၣ်လၢအမ့ၢ်နခၢၣ်စးသ့ၣ်တဖၣ်န့ၣ် ကစၢ်သးဘိယွၤဧၢ, ကသံၣ်သရၣ်လၢအဝဲသ့ၣ်တဖၣ်တၢ်အံးထွဲကွၢ်ထွဲအီၤတဂၤဒီးကိးဒံကိးနီၢ်ဂၤဒဲးမ့ၢ်ဂ့ၤ, ဒီးကသံၣ်ဖီၣ်ကသီဖီၣ်လၢအဝဲသ့ၣ်တဖၣ်စူးကါတ့ၢ်ဝဲမ့ၢ်ဂ့ၤန့ၣ် ကမ့ၢ်တၢ်ခီဖျိသးလၢကစၢ်ယွၤအအိၣ်နီၢ်နီၢ်, ဒီးအဝဲသ့ၣ်တဖၣ်တၢ်ဆူးတၢ်ဆါသ့ၣ်တဖၣ်န့ၣ် ကဘျါထီၣ်ဘၣ်က့ၤဝဲ ကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒုး ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လီၤ တနီၤနီၤဒုးကအိၣ်လၢလီၢ်မံခိၣ်လီၤ. တနီၤဒုးကအိၣ်လၢတၢ်ဆါဟံၣ်တၢ်ဆါဒၢး, တနီၤဒုးကအိၣ်လၢ ပှၤထံဂုၤကီၢ်ဂၤလၢတၢ်လဲၤကူစါယါဘျါအသးကအိၣ်ဝဲဒၣ်စ့ၢ်ကီးလီၤ. ကစၢ်သးဘိယွၤတၢ်အိၣ်တၢ်ဆိးအလီၢ် မ့ၢ်တဒ်သိးလိာ်ဘၣ်ဆၣ်သနာ်က့ ကစၢ်လၢဘါအီၤတဂၤမ့ၢ်ထဲနၤတဂၤအသိးန့ၣ် အဝဲသ့ၣ်တဖၣ်တၢ်အိၣ်တၢ်ဆိးအလီၢ်လၢတၢ်ကူစါယါဘျါ တဂၤလၢအလီၢ်ကျဲသနၢၣ်ဒၣ်ဝဲန့ၣ် ကစၢ်သးဘိယွၤကအံးလီၤကွၢ်လီၤဘၣ်အီၤ ခံဘုၣ်ကယာ်ဘၢအီၤ ကလဲၤဃုာ်တၢ်ဒီးအီၤ ကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒုးအီၤ တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤအဒိၣ်အါ မုၢ်မဆါတနံၤအံၤ ပသးအိၣ်သ့ၣ်နီၣ်ထီၣ်ဘၣ်က့ၤဝဲဒၣ် ပှၤလၢအဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢအမ့ၢ်ဝဲဒၣ်အိၣ်လၢဃိာ်ပူၤတြၤပူၤသ့ၣ်တဖၣ်မ့ၢ်ဂ့ၤ, ဒီးကဘၣ်ဃ့အီၣ်လၢကျဲမုၢ်ကျဲကပၤ ကဘၣ်ဆ့ၣ်နီၤလၢတၢ်ကိၢ်ကျါသ့ၣ်တဖၣ် အိၣ်ဝဲဒၣ်အါမးလီၤ. ကစၢ်သးဘိယွၤ ပှၤဒ်န့ၣ်အသိးသ့ၣ်တဖၣ်န့ၣ် ပမၤစၢၤအီၤလၢပဂံၢ်ပဘါတသ့ဘၣ် သ့ဒၣ်ထဲလၢပကဘၣ်ဃ့ဘါထုကဖၣ် ဆၢဂ့ၤဆၢဝါတၢ်လၢအအိၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, နကလဲၤဃုာ်တၢ်ဒီးအီၤ လၢဃိာ်ပူၤတြၤပူၤသ့ၣ်တဖၣ်လီၤ. မ့ၢ်ဘၣ်ကွၢ်အဝဲသ့ၣ်တဖၣ်ဒ်တနီၤနီၤလၢတၢ်ကမၣ်အိၣ်အဃိသတးဒီးကဘၣ်အိၣ်လၢဃိာ်ပူၤတြၤပူၤလီၤ. အဃိသတးဒီးကစၢ်သးဘိယွၤ ဒ်လဲၣ်ဂ့ၤဒ်လဲၣ်ဂ့ၤ နကသုးကျဲၤကတဲာ်ကတီၤဘၣ်န့ၢ်က့ၤ အဝဲသ့ၣ်တဖၣ်တၢ်ဆိၣ်ဂ့ၤ, နကအိၣ်ဃုာ်ထီၣ်န့ၢ်အတၢ်ဆိၣ်ဂ့ၤ, ဒီးတုၤမ့ၢ်အဆၢကတီၢ်ဘၣ်ဒီး ကဟဲက့ၤထံၣ်လိာ်ဘၣ်သးဒီးဟံၣ်ဖိဃီဖိဒိၣ်ဖိထၢဖိကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒုးအီၤန့ၣ်တက့ၢ်. ဒီးမ့ၢ်အိၣ်လၢတၢ်စၢဃာ်ပူၤဘၣ်ဆၣ်သနာ်က့ သုတမ့ၢ်ပှၤသ့ၣ်တဖၣ်လၢတ့ၢ်စၢ်လီၤအဂံၢ်ဘါတဂ့ၤ. မ့ၢ်တခီ နကဟ့ၣ်ခူသူၣ်အီၤတၢ်ဂံၢ်တၢ်ဘါ, ဒီးကမ့ၢ်ပှၤသ့ၣ်တဖၣ်လၢဃုထံၣ်နၤ, ဒီးဃုရ့လိာ်အသးဒီးနၤ, ဒီးပာ်ဒိၣ်နၤ, ဒီးလဲၤတၢ်ဒီးနၤကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒုးအီၤန့ၣ်တက့ၢ်. ဒီးဒိၣ်အါ ပှၤလၢအဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢကဘၣ်ဆ့ၣ်နီၤလၢကျဲမုၢ်ကျဲကပၤ ကဘၣ်ဃ့အီၣ်သ့ၣ်တဖၣ်လီၤ. ပသ့ၣ်ညါဘၣ်လီၤ ထူၣ်ဖိလံၣ်ဖိလၢမုၢ်ဖးဖီသ့ၣ်တဖၣ် တဖှံဘၣ်တၢ်အီၣ်ဘၣ်ဝဲအသိးစ့ၢ်ကီး အဝဲသ့ၣ်တဖၣ်စ့ၢ်ကီး နကသုးကျဲၤကတဲာ်ကတီၤန့ၢ်ဘၣ်အီၤ တၢ်အီၣ်တၢ်အီတနံၤဂီၢ်တနံၤဂီၢ်, ဒီးနကလဲၤဃုာ်တၢ်ဒီးအီၤလၢတၢ်အိၣ်တၢ်ဆိးတၢ်လဲၤတၢ်က့ၤ ဆိၣ်ဂ့ၤမၤစၢၤဒုးအီၤ တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ ကစၢ်သးဘိယွၤဧၢ, ပမိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီး တၢ်တိာ်ကျဲၤဖးဒိၣ်တမံၤလၢ အဝဲသ့ၣ်တဖၣ်အိၣ်စ့ၢ်ကီးဒီး ပတၢ်ဘါယွၤသရိာ်ဝဲအံၤ ကဘၣ်တၢ်ဒါလီၤက့ၤဝဲဒၣ်လၢာ်ဘံၣ်ဘၣ်သ့ၣ်တဖၣ်စ့ၢ်ကီးလီၤ. အဃိသတးန့ၣ် မ့တမ့ၢ်လၢနၤန့ၣ် တၢ်ဝဲန့ၣ်ပမၤတသ့ဘၣ်. အဃိသတးန့ၣ် ကစၢ်သးဘိယွၤဧၢ, လၢပကမၤထီၣ်ပသရိာ် စီဆှံတဖျၢၣ်ညါအံၤအပူၤ ပလိၣ်ဘၣ်စ့ၢ်ကီးနတၢ်မၤစၢၤစ့ၢ်ကီးလီၤ. ကစၢ်သးဘိယွၤကအိၣ်ဒီးပှၤ ကသုးကျဲၤကတဲာ်ကတီၤန့ၢ်ပှၤ, ဒီးတၢ်လၢပသုးကျဲၤရဲၣ်ကျဲၤလၢပကၠိတဖျၢၣ်ညါအံၤလၢပကဒါလီၤက့ၤလၢာ်ဘံၣ်ဘၣ်စ့ၢ်ကီး ကစၢ်သးဘိယွၤကလဲၤဆိတၢ်ဒီးပှၤ, ဒီးပသ့ၣ်ညါဘၣ်လီၤ. ခီဖျိလၢပတၢ်အိၣ်ဒီးတၢ်သုးတၢ်ကျဲၤဝဲန့ၣ် ပှၤလၢအယူၢ်ဃီဆူလၢတၢ်မၤဘူၣ်မၤတီၢ်သ့ၣ်တဖၣ်ဝဲဒၣ်စ့ၢ်ကီးအါမးလီၤ. ကစၢ်သးဘိယွၤ ခီဖျိလၢအဝဲသ့ၣ်တဖၣ်နၢ်ဟူဝဲအဃိသတးဒီး အဝဲသ့ၣ်တဖၣ်ယူၢ်ဃီဆူတၢ်မၤဘူၣ်မၤတီၢ်ဝဲအံၤန့ၣ် ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်ဒံး ပှၤလၢအမၤစၢၤ တၢ်မၤဘူၣ်မၤတီၢ်တဘျီညါအံၤတဂၤဒီးကိးဒံကိးနီၢ်ဂၤဒဲး, ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်ဒံးအီၤ, တဂၤလၢအလီၢ်ကျဲသနၢၣ်ဒၣ်ဝဲ, ဒီးတဂၤလၢတၢ်ဖံးတၢ်မၤအလီၢ်သနၢၣ်ဒၣ်ဝဲ, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်ဒံးအီၤ, ခ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးတကးဒံးဘၣ်အဝဲသ့ၣ်တဖၣ် တၢ်တိာ်တၢ်မုၢ်လၢ်လၢအဝဲသ့ၣ်တဖၣ် အတၢ်ကွၢ်စိလၢတၢ်မၤဘူၣ်မၤတီၢ်ဝဲအဖီခိၣ် လၢပကမၤထီၣ်ဘၣ် ပသရိာ်စီဆှံဝဲအံၤအပူၤန့ၣ် ကစၢ်သးဘိယွၤကမၤလၢထီၣ်ပှဲၤထီၣ်ဘၣ်က့ၤဝဲကသ့ကန့ၢ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒိၣ်အါလီၤ ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်ဒံးမုၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ, တနံၤညါအံၤအိၣ်စ့ၢ်ကီးဒီး လၢတၢ်သိၣ်လိနဲၣ်ယုာ်ဝဲဒၣ် Sunday School ဖိသ့ၣ်တဖၣ်လၢမ့ၢ်ထူၣ်ဆၢကတီၢ်လီၤ. ကစၢ်သးဘိယွၤကလဲၤဃုာ်တၢ်ဒီးအီၤ, တနီၤနီၤန့ၣ်ကမ့ၢ်ဝဲဒၣ်လၢတၢ်ဒ့တၢ်အူ, တနီၤလၢကစၢ်ယွၤအကလုၢ်ကထါ ကမ့ၢ်ဝဲဒၣ်လၢတၢ်သူၣ်ဝံၣ်သးဆၢသနၢၣ်စ့ၢ်ကီးလီၤ. ကစၢ်သးဘိယွၤကလဲၤဃုာ်တၢ်ဒီးဖိမုၣ်ဖိခွါသ့ၣ်တဖၣ်, ဒီးတကးဒံးဘၣ်ပှၤလၢအစုနဲၣ်ကျဲသရၣ်သရၣ်မုၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ကစၢ်သးဘိယွၤကဟ့ၣ်ဂံၢ်ဘါအီၤ, ကစၢ်သးဘိယွၤကလဲၤဃုာ်တၢ်ဒီးအီၤ, ဒီးလၢအဝဲသ့ၣ်တဖၣ်တၢ်သုးတၢ်ကျဲၤဝဲတဘျီညါအံၤစ့ၢ်ကီး ကမၤသကိးဘၣ်တၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး ဒီးတၢ်ခဲလၢာ်ခဲဆ့ လၢအဝဲသ့ၣ်တဖၣ်တၢ်သုးတၢ်ကျဲၤ လၢတနံၤညါအံၤစ့ၢ်ကီးဒၣ်လဲာ် ကစၢ်သးဘိယွၤ ကပျဲသးမုၢ်စီဆှံလဲၤတၢ်ဒီးအဝဲသ့ၣ်တဖၣ် တၢ်ခဲလၢာ်ခဲဆ့ကဝံၤဘၣ်ဝဲလၢနမံၤလၤကပီၤကသ့ကန့ၢ်ဝဲ, ဆိၣ်ဂ့ၤမၤစၢၤဒံးအီၤအဒိၣ်အါ လၢတၢ်အိၣ်ကတဲာ်ကတီၤသးလၢခဲမုၢ်ဆ့ၣ်ကီး တၢ်ကဟ့ၣ်မၤလၤကပီၤကစၢ်ယွၤစ့ၢ်ကီး ကစၢ်သးဘိယွၤကလဲၤဃုာ်တၢ်ဒီးဖိမုၣ်ဖိခွါဒီးသရၣ်သရၣ်မုၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး အဒိၣ်အါသရၣ်သရၣ်မုၣ်သ့ၣ်တဖၣ် ကစၢ်ယွၤကဟ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ, ဒ်မ့ၢ်ပှၤသ့ၣ်တဖၣ်လၢဟ့ၣ်လီၤတ့ၢ်အသးသးခုကစီၣ်အပျီပူၤ, ဒီးဒ်မ့ၢ်ပှၤသ့ၣ်တဖၣ်လၢအဲၣ်တ့ၢ်ဖိမုၣ်ဖိခွါသ့ၣ်တဖၣ်အသိး ခါဆူမဲာ်ညါအတၢ်အိၣ်မူ ကဘၣ်ဆိၣ်ဂ့ၤဆိၣ်ဝါအါန့ၢ်ဒံးအလီၢ်, ဒီးခါဆူမဲာ်ညါအတၢ်အိၣ်မူ ကစၢ်ယွၤကလဲၤဃုာ်တၢ်ဒီးအီၤ တဂၤဒီးကိးဒံကိးနီၢ်ဂၤဒဲး ဆိၣ်ဂ့ၤမၤစၢၤဒံးအီၤ, ဒီးဖိမုၣ်ဖိခွါသ့ၣ်တဖၣ်လီၤ ပသ့ၣ်ညါဘၣ်လၢဆၢကတီၢ်ခဲအံၤန့ၣ် တၢ်ဆှၢအဆါသ့ၣ်တဖၣ်ဝဲဒၣ်အါမးခီဖျိလၢ မူခိၣ်မူလါတၢ်မၤအသးတဘၣ်လီၢ်ဘၣ်စးအဃိသတးန့ၣ် ပသ့ၣ်ညါဘၣ်လၢဖိသၣ်သ့ၣ်တဖၣ်န့ၣ် မၤတကဲဝဲဒၣ်သ့ၣ်တဖၣ်ဝဲဒၣ်စ့ၢ်ကီး, ကစၢ်သးဘိယွၤ ဖိမုၣ်ဖိခွါသ့ၣ်တဖၣ် နကဆိၣ်ဂ့ၤဆိၣ်ဝါဘၣ်ကိးဒံကိးနီၢ်ဂၤဒဲး ဒ်မ့ၢ်ပှၤသ့ၣ်တဖၣ်လၢနဟ့ၣ်န့ၢ်သါတ့ၢ်အီၤအသိး ကစၢ်သးဘိယွၤဆိၣ်ဂ့ၤဆိၣ်ဝါဘၣ်ဒံးအီၤ, ဒီးကဟဲမၤလိဘၣ်တၢ်ဂ့ၤဘၣ်ကိးဒံကိးနီၢ်ဂၤဒဲး ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒိၣ်အါလီၤ ကစၢ်သးဘိယွၤ တနံၤညါအံၤလၢမုၢ်ဟါကတီၢ်စ့ၢ်ကီး အိၣ်စ့ၢ်ကီးဒီးပိာ်မုၣ်ကရၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီးလီၤ. ပှၤလၢကတီၢ်ခိၣ်ရိၣ်မဲလၢသရၣ်သရၣ်မုၣ်သ့ၣ်တဖၣ် ကိးဒံကိးနီၢ်ဂၤဒဲး ကစၢ်သးဘိယွၤကလဲၤဃုာ်တၢ်ဒီးအီၤ, ဒီးပှၤလၢကဟ့ၣ်ဘါပှၤလၢကစၢ်ယွၤကလုၢ်ကထါစ့ၢ်ကီး ကစၢ်သးဘိကပျဲသးမုၢ်စီဆှံလဲၤတၢ်ဒီးအီၤ ကတိၤကသွံတၢ်ဒီးအီၤ, ဆိၣ်ဂ့ၤမၤစၢၤဒံးပှၤလၢတဟါညါအံၤကတီၢ်ခိၣ်ရိၣ်မဲ လၢမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီး တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစးလါခီၣ်ထံးအခၢၣ်သးကတၢၢ် ကွံာ်ဝဲဒၣ်သးဘျ့ဘျ့ဆှီဆှီန့ၣ် ပဃ့ဆိတၢ်လၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤလဲၤတၢ်ဒီးအီၤ, ဒီးဆိၣ်ဂ့ၤဒံးတၢ်ဘူၣ်တၢ်ဘါတဟါညါအံၤတၢ်ရဲၣ်တၢ်ကျဲၤတၢ်ခဲလၢာ်ခဲဆ့ ကွံာ်ဝဲလၢနမံၤလၤကပီၤကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒိၣ်အါလီၤ ကစၢ်သးဘိယွၤဧၢ, ပသ့ၣ်ညါဘၣ်လီၤ မုၢ်မဆါတနံၤအံၤ တၢ်မၤအသးလၢန့ဆၢၣ်အတၢ်အိၣ်သးသ့ၣ်တဖၣ်ဝဲဒၣ်အါမးလီၤ. ပသးအိၣ်သ့ၣ်နီၣ်ထီၣ်ဝဲဒၣ် ပှၤလၢအဘၣ်ကွၢ်ဆၢၣ်မဲာ်ဒီးထံဒိၣ်နိယွၤဒီးကဘၣ်ဟးဃ့ၢ်မှံဟးဖျိးဝဲဒၣ်စ့ၢ်ကီး, ဒီးတကးဒံးဘၣ် လၢပသိးပကျါစ့ၢ်ကီး ပှၤလၢအဃ့ၢ်ဝဲဒၣ်စ့ၢ်ကီးလီၤ. ကစၢ်သးဘိယွၤ နကဆိၣ်ဂ့ၤဆိၣ်ဝါအီၤဒ်ပှၤလၢအဘၣ်ကွၢ်ဆၢၣ်မဲာ်ဒီးထံဒိၣ်နိယွၤ ဒီးတၢ်အိၣ်သးဒ်အံၤအဖီခိၣ်တဂၤဒီးကိးဒံကိးနီၢ်ဂၤဒဲး ဆိၣ်ဂ့ၤမၤစၢၤဒံးအီၤ, ဒီးဟ့ၣ်ဂံၢ်ဘါအီၤ, လဲၤဃုာ်တၢ်ဒီးအီၤ ခံဘုၣ်ကယၤဘၢဒံးအီၤ, တနီၤနီၤဒ်ပနၢ်ဟူဘၣ်လၢသးသမူသ့ၣ်တဖၣ်ကဘၣ် ဟးထီၣ်အိၣ်ဝဲဒၣ်စ့ၢ်ကီးလီၤ. ဒီးတနီၤနီၤဒ်ဟံၣ်ဖိဃီဖိဒၣ်လဲာ်တထံၣ်လီၤက့ၤအသး အိၣ်ဝဲဒၣ်စ့ၢ်ကီးလီၤ. ဒီးတနီၤဟံၣ်ဖိဃီဖိဒၣ်လဲာ်န့ၣ် ကဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံးဝဲဒၣ်စ့ၢ်ကီး. ကစၢ်သးဘိယွၤဧၢ, နကလဲၤဃုာ်တၢ်ဒီးအီၤ, တဂၤလၢအလီၢ်ကျဲသနၢၣ်ဒၣ်ဝဲ, ဒီးနကဟ့ၣ်ခူသူၣ်အီၤသးအတၢ်ဂံၢ်တၢ်ဘါ, ဒီးကမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်နၤ, ဒီးကမ့ၢ်ပှၤသ့ၣ်တဖၣ်လၢဃူနၤလၢအဝဲသ့ၣ်တဖၣ်တၢ်အိၣ်မူအပူၤ, ဒီးကမ့ၢ်ပှၤသ့ၣ်တဖၣ်လၢ ထီဘိဒီးထီဘိ လဲၤဃုာ်တၢ်ဒီးကနၤကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးအီၤ တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. တၢ်လဲၤခီဖျိလၢတၢ်ကွၢ်ဆၢၣ်မဲာ်အံၤအဖီခိၣ်ဒီး အဝဲသ့ၣ်တဖၣ်ဒုးကအိၣ်စ့ၢ်ကီးတၢ်သူၣ်လီၤဘှံးတၢ်သးလီၤတီၤဒိၣ်နီၢ်မးလီၤ. ဘၣ်ဆၣ်သနာ်က့ ပဝဲကဒဲကဒဲဒၣ်လဲာ်ဒ်ပမၤစၢၤလီၤပသးတသ့ဘၣ်. ပှၤလၢဟ့ၣ်ဘါက့ၤအဝဲသ့ၣ်တဖၣ်အသူၣ်အသးန့ၣ်မ့ၢ်ထဲကစၢ်ယွၤတဂၤအသိး ကစၢ်ယွၤကဟ့ၣ်ခူသူၣ်က့ၤအသူၣ် တၢ်ဂံၢ်တၢ်ဘါ လၢအဝဲသ့ၣ်တဖၣ်အသူၣ်က့ၣ်သးလဲအပူၤကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးအီၤ တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ပသးအိၣ်သ့ၣ်နီၣ်ထီၣ်ပမုၢ်ခရံာ်တၢ်အိၣ်ဖှိၣ်အပူၤအိၣ်စ့ၢ်ကီးဒီး ဝဲၤကျိၤတကျိၤဘၣ်တကျိၤစ့ၢ်ကီးလီၤ. ဒီးပှၤလၢအတီခိၣ်ရိၣ်မဲ သရၣ်သမါသ့ၣ်တဖၣ်ဝဲဒၣ်အါဒံအါဂၤလီၤ. ပိာ်မုၣ်ဝဲၤကျိၤမ့ၢ်ဂ့ၤ, လၢပခးတၢ်ဝဲၤကျိၤမ့ၢ်ဂ့ၤ, ဒီးလၢပၢ်သ့ၣ်တဖၣ်မ့ၢ်ဂ့ၤ, ဒီးလၢ တီၤဘျီသ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်အါမးလီၤ. ပဝဲကျိတကျိဘၣ်တကျိ ပသ့ၣ်ညါဘၣ်လၢအဝဲသ့ၣ်တဖၣ် မၤတ့ၢ်တၢ်အဂ့ၤကတၢၢ်အသိးန့ၣ် ခါဆူမဲာ်ညါ လၢဝဲကျိတကျိဘၣ်အဖီခိၣ် ကမၤသကိးဘၣ်တၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး ဆိၣ်ဂ့ၤမၤစၢၤဒုး ဝဲကျိတကျိဘၣ်တကျိစ့ၢ်ကီးန့ၣ်တက့ၢ်. ဒီးဒိၣ်ကတၢၢ်လီၤ လၢဝဲကျိတကျိဘၣ်အဖီခိၣ် ဘၣ်တၢ်တီခိၣ်ရိၣ်မဲအီၤ လၢသရၣ်သရၣ်မုၣ်သ့ၣ်တဖၣ်ဝဲဒၣ်စ့ၢ်ကီး တဘျီတခီၣ်လၢတၢ်တီခိၣ်ရိၣ်မဲအဖီခိၣ်ဒီး တၢ်သူၣ်လီၤဘှံးသးလီၤတီၢ်ကွံာ်ဝဲဒၣ်စ့ၢ်ကီး. ဘၣ်ဆၣ်သနာ်က့ မ့ၢ်တ့ၢ်ပှၤသ့ၣ်တဖၣ်လၢဟ့ၣ်လီၤတ့ၢ်အသး လဲၤတ့ၢ်တၢ်ဒီးနၤ အဲၣ်နတၢ်ဖံးတၢ်မၤအသိး ကစၢ်သးဘိယွၤကဆိၣ်ဂ့ၤဆိၣ်ဝါ ပှၤလၢအတီခိၣ်ရိၣ်မဲတဂၤဒီးကိးဒံကိးနီၢ်ဒဲးလၢဝဲကျိတကျိညါအဖီခိၣ် ကစၢ်သးဘိယွၤကဟ့ၣ်ဂံၢ်ဘါဒုးအီၤ, ကစၢ်သးဘိယွၤကလဲၤဃုာ်တၢ်ဒီးအီၤ, ကစၢ်သးဘိယွၤကဟံးစုနဲၣ်ကျဲဒုးအီၤ, တၢ်ကူၣ်ထီၣ်ဖးလီၤ တၢ်ကူၣ်သ့တၢ်သ့ၣ်ညါတမံၤလၢ်လၢ်န့ၣ် ကမ့ၢ်တၢ်အဲၣ်ခီဖျိအသးလၢကစၢ်ယွၤအအိၣ် ဆိၣ်ဂ့ၤမၤစၢၤဒုးပှၤလၢအတီခိၣ်ရိၣ်မဲ လၢကဲခိၣ်ကဲနၢ်လၢသရၣ်သရၣ်မုၣ်သ့ၣ်တဖၣ်တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ ကစၢ်သးဘိယွၤဧၢ, ပသ့ၣ်ညါဘၣ်လီၤ မုၢ်မဆါတနံၤတၢ်အိၣ်သး ခီဖျိပထံကီၢ်တၢ်အိၣ်သးလီၤ. အဃိသတးလၢ ပသးအိၣ်သ့ၣ်နီၣ်ထီၣ် ပဒူသဝီလၢအအိၣ်လီၤတဲာ်လၢလီၢ်ယံၤသ့ၣ်တဖၣ် ပသ့ၣ်ညါဘၣ်လီၤ တၢ်ဆၢကတီၢ်တၢ်အိၣ်သးဒ်တဘၣ်လီၢ်ဘၣ်စးဘၣ်. အဝဲသ့ၣ်တဖၣ်ကဘၣ်အိၣ်လၢတၢ်ပျံၤတၢ်ဖုးအဆၢကတီၢ်ဒၣ်လဲာ်လီၤ. အဃိသတးန့ၣ် ကစၢ်သးဘိယွၤ နကဆိၣ်ဂ့ၤဆိၣ်ဝါဒ်ပဒူသဝီလၢအအိၣ်တ့ၢ်သ့ၣ်တဖၣ်လီၤ. ကဘၣ်ကွၢ်ဆၢၣ်မဲာ်ဒီးတၢ်ပျံၤတၢ်ဖုး ကဘၣ်အိၣ်လၢတၢ်သူၣ်အုးသးအုးအကတီၢ်သ့ၣ်တဖၣ်အံၤန့ၣ် ကစၢ်သးဘိယွၤပနာ်သပှၢ်တၢၢ်လၢနကဟံးစုနဲၣ်ကျဲအီၤ, နကလဲၤဃုာ်တၢ်ဒီးနကဟံးဘုၣ်ကယာ်ဘၢအီၤလီၤ. ဒီးနကဒုးဖျဲးဒၣ်ဝဲတၢ်ဘၣ်ဒိဘၣ်ထံးတၢ်ကီတၢ်ခဲတၢ်လ့ပစီကိးမံၤဒဲး ဆိၣ်ဂ့ၤမၤစၢၤဒုးအီၤ, ဒီးအဝဲသ့ၣ်တဖၣ်တၢ်ဖံးအီၣ်မၤအီၣ်ဒ်မ့ၢ်ဒၣ်ဝဲ အတၢ်ဖံးတၢ်မၤဒ်မၤအီၣ်ဒၣ်ဘုဟုသ့ၣ်တဖၣ်လီၤ. ကစၢ်သးဘိယွၤကလဲၤဃုာ်တၢ်ဒီးလၢအဝဲသ့ၣ်တဖၣ်တၢ်ဖံးတၢ်မၤအပူၤ, လၢတၢ်ဖံးတၢ်မၤအပူၤဒၣ်လဲာ် ကစၢ်သးဘိယွၤဒုးဖျဲးဒၣ်တၢ်ဘၣ်ဒိဘၣ်ထံး ကိးမံၤဒဲးကသ့ကန့ၢ်ဝဲ, ဒီးဒိၣ်အါကစၢ်ယွၤကဟ့ၣ်ဂံၢ်ဘါတဂၤဒီးကိးဒံကိးနီၢ်ဂၤဒဲး ဆိၣ်ဂ့ၤမၤစၢၤဒံး ဒူသဝီလၢအအိၣ်တ့ၢ်လၢလီၢ်ယံၤလီၢ်ဘူးသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ ကစၢ်သးဘိယွၤဧၢ, ပသးအိၣ်သ့ၣ်နီၣ်ထီၣ်ဝဲဒၣ်မုၢ်မဆါတနံၤ ပှၤလၢအမၤသးခုကစီၣ်ဖံးတၢ်မၤ တဂၤဒီးကိးဒံကိးနီၢ်ဂၤဒဲးလီၤ. ကစၢ်သးဘိယွၤ ပတလၢတပှဲၤဘၣ်, ပလၢပှဲၤထဲတၢ်ဂံၢ်စၢ်ဘါစၢ်လီၤ. အဃိသတးန့ၣ် လၢတၢ်သးခုကစီၣ်ဖံးတၢ်မၤအပူၤ တဘျီတခီၣ်လၢပတၢ်စံးတၢ်ကတိၤမ့ၢ်ဂ့ၤ, တၢ်ပာ်သူၣ်ပာ်သးမ့ၢ်ဂ့ၤ, ပမဲာ်အတၢ်ကွၢ် ပစုအတၢ်မၤ ပခီၣ်တၢ်ထွဲသ့ၣ်တဖၣ်န့ၣ် တဘျီတခီၣ်လၢ ပှၤဂၤအဂီၢ်ဒုးကဲထီၣ်မးတၢ်လီၤဃံၤလီၤ. ဘၣ်ဆၣ်သနာ်က့ ပနာ်သပှၢ်ကတၢၢ်လၢနကအိၣ်ဒီးပှၤလီၤ. နကလဲၤတၢ်ဒီးပှၤ, နကဟ့ၣ်ဂံၢ်ဘါပှၤ, ဒီးပကမ့ၢ်ပှၤသ့ၣ်တဖၣ်လၢထီဘိပာ်စီဆှံအသးလၢနၤ, လဲၤတၢ်ဒီးနၤ ဆိၣ်ဂ့ၤမၤစၢၤဒံးပှၤ, ပတၢ်စံးတၢ်ကတိၤတဘီလၢ်လၢ်လၢ ပကဟ့ၣ်ခီဟ့ၣ်နီၤလီၤကစၢ်ယွၤအကလုၢ်ကထါသ့ၣ်တဖၣ်အံၤ ကမ့ၢ်တၢ်ဟဲခီဖျိသးလၢကစၢ်ယွၤအအိၣ်, ဒီးပှၤလၢအဒိကနၣ်ဖိသ့ၣ်တဖၣ်ကိးဒံကိးနီၢ်ဂၤဒဲး ကဒိးန့ၢ်ဘၣ်တၢ်ဂံၢ်တၢ်ဘါ ကိးဒံကိးနီၢ်ဂၤဒဲးကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံး ပှၤလၢအမၤသးခုကစီၣ်ဖံးတၢ်မၤ လၢမုၢ်မဆါတနံၤအံၤ တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်လဲၤတၢ်က့ၤ လၢတၢ်သးခုကစီၣ်ပျီပူၤကွံာ်ဝဲဒၣ်စ့ၢ်ကီး လၢတၢ်လဲၤတၢ်က့ၤအဖီခိၣ်စ့ၢ်ကီး ကစၢ်သးဘိယွၤကဒုးဖျိးပှၤဒီး တၢ်လ့ပစီဒီးကစၢ်သးဘိဒုးဖျိးတၢ်သံကွၢ်သံဒိးသ့ၣ်တဖၣ်လၢကျဲမုၢ်ကျဲဘိသ့ၣ်တဖၣ်ကွဲးဒၣ်အါမး တၢ်သ့ၣ်တဖၣ်န့ၣ် ကစၢ်သးဘိယွၤကတြီဆၢကွံာ်န့ၢ်ပှၤ ကိးမံၤဒဲး ဆိၣ်ဂ့ၤမၤစၢၤဒံးပှၤန့ၣ်တက့ၢ်. ဒီးဒိၣ်အါလီၤ ပသးအိၣ်သ့ၣ်နီၣ်ထီၣ်ဘၣ်က့ၤဝဲဒၣ် ပဒီပုၢ်ဝဲၢ်မုၣ်ဆၣ်ဘျုးဖီလီၤ. အဝဲဒ်ပသ့ၣ်ညါဘၣ်ခဲဒ်ဘၣ်ကွၢ်ဆၢၣ်မဲာ်ဒီး နီၢ်ခိအတၢ်ဂံၢ်စၢ်ဘါစၢ်ဒီး အဝဲဒ်စဲးဖိလၢပအိၣ်ဒီး အဲၣ်ဒိးဝဲလၢပကဘၣ်ဃံဘါထုကဖၣ်လၢအဂီၢ်လီၤ. အဝဲဒ်မၤလိဘၣ်တၢ်လၢ ကီၢ်တီပူၤကူၣ်လံာ်စီကၠိတနံၤညါ BTS ဖျိထီၣ်ဝဲဒၣ်မ့ၢ်ဝဲဖျိကၠိတဂၤအသိး အဝဲဒ်လဲၤဒိကွၢ်ဝဲဒၣ် ultrasound ဒီးတဲပျးပှၤလၢအဝဲန့ၣ် အကၠီကါန့ၢ်ဝဲဒၣ်ထဲတဘ့ၣ်လီၤ. ဒီးခဲန့ၣ်ကဘၣ်ကွၢ်ဆၢၣ်မဲာ်လၢအဝဲဒၣ် သွံၣ်ဂီၤ သွံၣ်ဝါန့ၣ်အီၣ်ဝဲဒၣ်သွံၣ်ဂီၤလီၤ. အဃိသတးကဘၣ်ထီၣ်တၢ်ဆါဟံၣ် ကစၢ်သးဘိယွၤ နကဆိၣ်ဂ့ၤဆိၣ်ဝါဒံးပဒီပုၢ်ဝဲၢ်မုၣ်တဂၤညါအံၤ မ့ၢ်တ့ၢ်ပှၤတဂၤလၢ အၢၣ်လီၤတ့ၢ်တၢ်ဒီးနၤ, ဒီးမ့ၢ်တ့ၢ်ပှၤတဂၤမၤလိတ့ၢ်တၢ်လၢ နမိၢ်လံာ်စီဆှံကၠိအသိးန့ၣ် ကစၢ်သးဘိယွၤ ကလဲၤဃုာ်တၢ်ဒီးအီၤ, ဒီးကစၢ်သးဘိယွၤ လၢအဝဲသ့ၣ် အဝဲအနီၢ်ကစၢ်ဒၣ်ဝဲတၢ်ဘၣ်ကွၢ်ဆၢၣ်မဲာ်ဒီး နီၢ်ခိအတၢ်ဂံၢ်စၢ်ဘါစၢ်ဝဲအံၤ ကစၢ်သးဘိယွၤ ကယါဘျါန့ၢ်ဘၣ်က့ၤအီၤ, ဒီးကသံၣ်ဖီၣ်သီဖီၣ်လၢအဝဲစူးကါဝဲတမံၤလၢ်လၢ် ကဘၣ်ဘျီးဘၣ်ဒါက့ၤဝဲ ဆိၣ်ဂ့ၤမၤစၢၤဒံးအီၤ, ဒီးပဒီပုၢ်ဝဲၢ်မုၣ်ဆံးခံဖီနီၢ်ကစၢ်ဒၣ်ဝဲ ခဲမုၢ်ဆ့ၣ်ကီးန့ၣ် ကဘၣ်လီၤလၢခွဲခါ ခီဖျိလၢအဝဲန့ၣ် ကၠီကါကၠီတဲာ်အဃိသတးလီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်ဒံးအီၤ လၢတၢ်ကကွဲးအသးတဘျီညါအံၤ တၢ်ခဲလၢာ်ခဲဆ့န့ၣ် ကလဲၤဝဲအသးဘျ့ဘျ့ဆှီအဒိၣ်အါ ပဒီပုၢ်ဝဲၢ်မုၣ်အနီၢ်ကစၢ်ဒၣ်ဝဲ ကစၢ်ယွၤခူၣ်ခူသူၣ်အသးဂၢၢ်ကျၢၤ သးဂံၢ်အဘါ ကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးအီၤ ဒီးတၢ်ကွဲးတၢ်ကါတဘျီညါ စးထီၣ်လၢခီၣ်ထံးအခၢၣ်သးကတၢၢ်န့ၣ် ကကွဲးဘၣ်ဝဲသးဂ့ၤဘၣ်ဘျ့ဘျ့ဆှီဆှီကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒိၣ်အါလီၤ ကစၢ်သးဘိယွၤဧၢ, မုၢ်မဆါတနံၤအံၤ ပတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ် လၢခီဖျိလၢ ထံကီၢ်တၢ်အိၣ်သးမ့ၢ်ဂ့ၤ, ထံဒိၣ်နိယွၤမ့ၢ်ဂ့ၤန့ၣ် ပဝဲသ့ၣ်တဖၣ်ပတၢ်ကွၢ်ဆၢၣ်မဲာ်ဒ်ကအိၣ်ဝဲဒၣ်အါမး ဘၣ်ဆၣ်သနာ်က့လၢပတၢ်ကွၢ်ဆၢၣ်မဲာ် ပတၢ်လဲၤခီဖျိအံၤအဖီခိၣ်န့ၣ် ပလဲၤခီဖျိပတိဖျိအီၤန့ၣ်န့ၣ် ခီဖျိလၢယွၤဘျုးအဖှိၣ်အဃိသတးလီၤ. ကစၢ်သးဘိယွၤအဃိသတးန့ၣ် ပဝဲလၢအမ့ၢ်နဖိမုၣ်ဖိခွါသ့ၣ်တဖၣ်တဂၤဒီးကိးဒံကိးနီၢ်ဂၤဒဲး ပကမ့ၢ်ပှၤသ့ၣ်တဖၣ်လၢထီဘိလဲၤတၢ်ဒီးနၤဒီးဃူကစၢ်ယွၤဒ်သိး တဂီၤညါအံၤ နကစၢ်ယွၤကလုၢ်ကထါသိၣ်လိန့ၢ်ယိၤပှၤအသိးလီၤ. ပကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒီးယွၤထီဘိတဘိယူၢ်ဃီ ဒီးပကဟံးန့ၢ်သးတၢ်ဂံၢ်တၢ်ဘါလၢကစၢ်ယွၤအိၣ်ကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးပှၤန့ၣ်တက့ၢ်. ဒီးပသးအိၣ်သ့ၣ်နီၣ်ထီၣ်ဘၣ်ဝဲဒၣ် လၢပကၠိကရၢၢ်တဖျၢၣ်ညါအံၤအပူၤ ပှၤလၢဟဲတုၤအိၣ်ပှၤ လၢကဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ လၢခီဖျိထံဒိၣ်နိယွၤအိၣ်ဝဲဒၣ်တနီၤအိၣ်ဝဲဒၣ်စ့ၢ်ကီးလီၤ. ကစၢ်သးဘိယွၤဧၢ, ဟ့ၣ်ဂံၢ်ဘါအီၤ ဒီးဖဲအဝဲသ့ၣ်တဖၣ်တုၤအိၣ်တၢ်လီၢ်န့ၣ် သုတမ့ၢ်အီၤပှၤသ့ၣ်တဖၣ်လၢပာ်ဒ့ၣ်ပာ်ကဘၣ်နၤတဂ့ၤ. မ့ၢ်တခီ ကမ့ၢ်ပှၤသ့ၣ်တဖၣ်လၢဃူဆိယွၤလၢအတၢ်မူအပူၤဒီးဃူနၤ, ဒီးကမ့ၢ်ပှၤသ့ၣ်တဖၣ်လၢအဲၣ်ယွၤ အဲၣ်ဘါယွၤထီၣ်သရိာ်လၢအဝဲသ့ၣ်တဖၣ်တၢ်မူအပူၤ ဆိၣ်ဂ့ၤမၤစၢၤဒံးအီၤတဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤကစၢ်သးဘိယွၤ, ပသ့ၣ်ညါလီၤတဂီၤဘၣ်တဂီၤလၢပတၢ်ဟဲဘူၣ်သကိးဘါသကိးယွၤအံၤဒီး ပှၤလၢပာ်ဖှိၣ်ထီၣ်ပသးလၢပသိပကျါ ပထံၣ်ဘၣ်ဝဲဒၣ် ပဖံတဘိအနီၢ်ကစၢ်ဒၣ်ဝဲကဲထီၣ်မၤတၢ်ကွၢ်လိလၢပဂီၢ်လီၤ. သးပှၢ်ဆၢကတီၢ်လံ ဘၣ်ဆၣ်သနာ်က့အဝဲမၤဝဲဒၣ်အဂ့ၤကတၢၢ်လီၤ. အဃိသတးဒီးကစၢ်သးဘိကဆိၣ်ဂ့ၤဆိၣ်ဝါဒ်ဖံတဘိအနီၢ်ကစၢ်ဒၣ်ဝဲ, ဒီးအဝဲ တနံၤညါအံၤန့ၣ် ပသ့ၣ်ညါဘၣ်လၢဖံတဘိအဝဲ အဝၤ အဝဲသံပှဲၤထီၣ်ဝဲဒၣ် 4 နံၣ် အဝဲအနီၢ်ကစၢ်ဒၣ်တဲဘၣ်ပျးပှၤ အဃိသတးန့ၣ် ကစၢ်သးဘိယွၤ ဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးနၤဖးဒိၣ်လၢဖံတဘိအတၢ်မူအတၢ်လဲၤခီဖျိ အဝဲကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲကအိၣ်ဝဲဒၣ်အါမး ဘၣ်ဆၣ်သနာ်က့ မ့ၢ်တ့ၢ်ပှၤတဂၤလဲၤတ့ၢ်တၢ်ဒီးနၤအသိး, ဒီးမ့ၢ်တ့ၢ်ပှၤတဂၤလၢဃူဆိနၤလၢအဝဲအတၢ်မူအပူၤအသိးန့ၣ် နကဆိၣ်ဂ့ၤဆိၣ်ဝါဘၣ်ဒ်ဖံတဘိအနီၢ်ကစၢ်ဒၣ်ဝဲ ခါဆူမဲာ်ညါအတၢ်မူ, ဒီးကကဲဘၣ်ဒ်ဒိကွၢ်လိအဂ့ၤဒီးအဂ့ၤကတၢၢ်လၢဖိလံၤသိကျါ ပသ့ၣ်ညါဘၣ် ကဲထီၣ်မၤဒိကွၢ်လိအဂ့ၤကတၢၢ်လံ ဘၣ်ဆၣ်သနာ်က့ ခါဆူမဲာ်ညါအဝဲကိးမူသးဝးဘၣ်ဒံးဒီးဖိလံၤသိကျါ ကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးပှၤ ဒီးကဲထီၣ်မၤတၢ်ကွၢ်လိ ဒီးကဲထီၣ်မၤထူၣ်မူစီၤပှၤလၢပဝဲဖိလံၤသ့ၣ်တဖၣ်အဂီၢ်လီၤ. ကစၢ်သးဘိယွၤကလဲၤဃုာ်တၢ်ဒီးအီၤ တဘျီတခီၣ်ဒ်ကဘၣ်ကွၢ်ဆၢၣ်မဲာ်နီၢ်ခိအတၢ်ဂံၢ်စၢ်ဘါစၢ်လီၤ. ကစၢ်သးဘိယွၤ လၢတၢ်အီကသံၣ်ဖီၣ်သီဖီၣ်လၢအဝဲကဘၣ်ကွၢ်ဆၢၣ်မဲာ်နီၢ်ခိအတၢ်ဂံၢ်စၢ်ဘါစၢ် ဖှူဝဲမ့ၢ်အီမ့ၢ်တၢ်ခဲလၢာ်ခဲဆ့ ကဘၣ်ဘျီးဘၣ်ဒါကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးအီၤ ပသ့ၣ်ညါဘၣ် ကိးမုၢ်ဂီၤဒဲး မ့တမ့ၢ်လၢတၢ်ဆူးတၢ်ဆါမၤတံာ်တာ်အီၤန့ၣ် အဝဲဟဲဝဲတုၤလီၤ. အဃိသတးန့ၣ် ကစၢ်သးဘိယွၤ ဒ်သိးလၢကိးမုၢ်ဂီၤဒဲး အဝဲဟဲကတုၤအီၤန့ၣ် ကစၢ်သးဘိယွၤ နကလဲၤဃုာ်တၢ်ဒီးအီၤ နဆိၣ်ဂ့ၤဆိၣ်ဝါဘၣ်ဒံးအီၤ တၢ်ဘၣ်ထွဲဒီးဟံၣ်ဖိဃီဖိဒူၣ်ဖိထၢဖိ တၢ်ဘၣ်ထွဲဒီးဖိခွါဒဲးသ့ၣ်တဖၣ်လၢလီၢ်ယံၤလီၢ်ဘူး ကမ့ၢ်တၢ်ဘၣ်ထွဲလၢအမူအခု ဆိၣ်ဂ့ၤမၤစၢၤဒီးဖံတဘိအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ လၢပသိပကျါပထံၣ်ဘၣ်ဝဲဒၣ် ပမိၢ်စၢ်လါအနီၢ်ကစၢ်ဒၣ်ဝဲလီၤ. ပမ့ၢ်ဘၣ်ကွၢ်အဝဲအနီၢ်ခိ ပသ့ၣ်ညါဘၣ်လၢ ဘီၣ် ဒီးမ့ၢ်ဘၣ်ကွၢ်အဝဲဒ် ကထဲးဂံၢ်ထဲးဘါဝဲဒၣ်လီၤ. ဒီးနာ်က့ဘၣ်ကွၢ်ဆၢၣ်မဲာ်နီၢ်ခိအတၢ်ဂံၢ်စၢ်ဘါစၢ်အိၣ်လီၤ. ဘၣ်ဆၣ်သနာ်က့အဝဲန့ၣ် ခီဖျိလၢတၢ်အဲၣ်ကစၢ်ယွၤ ခီဖျိလၢတၢ်ဟ့ၣ်လီၤအသး အဝဲန့ၣ်ဟဲဝံၤကျဲးစၢးဝဲဒၣ်လီၤ. ကဘၣ်ဟဲတၢ်လီၢ်ယံၤဒိၣ်မး အဃိသတးပသ့ၣ်ညါဘၣ်လီၤ. ခီဖျိလၢတၢ်အဲၣ်အဃိသတးန့ၣ် ပသ့ၣ်ညါဘၣ် အဝဲဟဲဝဲဒၣ်တုၤကိးမုၢ်ဂီၤဒဲးလီၤ. အဃိသတးကစၢ်သးဘိယွၤဆိၣ်ဂ့ၤဆိၣ်ဝါဒံးပမိၢ်စၢ်လါ ဟ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တဘျီတခီၣ်ဒ်ဘၣ်ကွၢ်ဆၢၣ်မဲာ်နီၢ်ခိအတၢ်ဂံၢ်စၢ်ဘါစၢ်ခီဖျိလၢ ခီၣ်လ့ၢ်ခိၣ်တကံ တဘျီတခီၣ်အိၣ်ဝဲ ဒီးနလိၤသွ့ကၠီက့ အဝဲဘၣ်ကွၢ်ဆၢၣ်မဲာ်ဒီး နီၢ်ခိတၢ်ဂံၢ်စၢ်ဘါစၢ်အိၣ်ဝဲ ဘၣ်ဆၣ်သနာ်က့ ပနာ်သပှၢ်တၢၢ်လၢကစၢ်ယွၤကယါဘျါန့ၢ်က့ၤအဝဲတၢ်ဆူးတၢ်ဆါဝဲအံၤလီၤ. ကစၢ်သးဘိယွၤကလဲၤဃုာ်တၢ်ဒီးအီၤ တၢ်ဘၣ်ထွဲဒီးဟံၣ်ဖိဃီဖိဒူၣ်ဖိထၢဖိလီၢ်ယံၤလီၢ်ဘူး တၢ်ဘၣ်ထွဲဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီး ကမ့ၢ်တၢ်ဘၣ်ထွဲလၢအမုာ်အခုၣ် ဆိၣ်ဂ့ၤမၤစၢၤဒံးအီၤ ဒီးအဝဲနီၢ်ကစၢ်ဒၣ်ဝဲမ့ၢ်ပှၤတဂၤလၢဟ့ၣ်လီၤတ့ၢ်အသးအဂ့ၤဒီးအဂ့ၤကတၢၢ်အသိး ခါဆူမဲာ်ညါကဟ့ၣ်လီၤဘၣ်ဒံးအသးအါန့ၢ်ဒံးအလီၢ်လၢတၢ်ခံစီၣ်ပျီပူၤ ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးအဒိၣ်အါပသးအိၣ်သ့ၣ်နီၣ်ထီၣ်ပတံၤ စတဲထူဘၣ်နီၢ်ကစၢ်ဒၣ်ဝဲလီၤ. ပမ့ၢ်ဘၣ်ကွၢ်လၢ ပၢ်ကျါန့ၣ် အဝဲန့ၣ်ထီဘိဒီးထီဘိပထံၣ်ဘၣ်ကိးမုၢ်နံၤဒဲးလီၤ. အဃိသတးဒီးကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်ဒံးအီၤ ကစၢ်သးဘိယွၤကလဲၤဃုာ်တၢ်ဒီးအီၤ အဝဲဒ်ကဘၣ်ကွၢ်ဆၢၣ်မဲာ်ဒီး မါသးဘိအနီၢ်ကစၢ်ဒၣ်ဝဲကဘၣ်လၢလီၢ်မံခိၣ်လီၤ. တဘျီတခီၣ်ဒီးအနီၢ်ကစၢ်ကဘၣ်ကွၢ်ဆၢၣ်မဲာ်ဒီး တၢ်သူၣ်လီၤဘှံးသးလီၤတီၤကအိၣ်ဝဲဒၣ် ဘၣ်ဆၣ်သနာ်က့ထီဘိန့ၣ် အဝဲဟဲပာ်ဖျါထီၣ်အသးလၢ ယွၤဂီၤထံးမဲာ်ညါအသိးန့ၣ် ကစၢ်သးဘိယွၤ ကလဲၤဃုာ်တၢ်ဒီး ဟံၣ်ဖိဃီဖိဒူၣ်ဖိထၢလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါမ့ၢ်ဂ့ၤ ဒီးပတံၤအနီၢ်ကစၢ်ဒၣ်ဝဲစ့ၢ်ကီးမ့ၢ်ဂ့ၤ ကစၢ်သးဘိကဟ့ၣ်ဂံၢ်ဘါဒံးအီၤ ကလဲၤဃုာ်တၢ်ဒီး ခါဆူမဲာ်ညါတၢ်မူ ကစၢ်သးဘိကဟ့ၣ်ဂံၢ်ဘါဒံးအီၤလၢပှဲၤ ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒိၣ်အါလီၤတဂီၤညါအံၤ ပထံၣ်ဘၣ်ဝဲဒၣ်ပဝဲၢ်ခွါစတ့ဖၣ်အနီၢ်ကစၢ်ဒၣ်ဝဲဟဲပာ်ဖှိၣ်ထီၣ်အသးလၢပသိးပကျါလီၤ. ကစၢ်သးဘိယွၤကလဲၤဃုာ်တၢ်ဒီးအဝဲဒ်ဘၣ်ကွၢ်ဆၢၣ်မဲာ် တၢ်ဆူးတၢ်ဆါတဒိၣ်မုၢ် ဒီးအဝဲဒၣ်အနီၢ်ကစၢ်တၢ်အုၣ်အသးပနၢ်ဟူဘၣ်ကိးဂၤဒဲးလီၤ. တၢ်အုၣ်အသးသ့ၣ်တဖၣ်ဒ်ခးဒိၣ်မး အဃိသတးဒီးကစၢ်သးဘိယွၤ တၢ်ဆူးတၢ်ဆါလၢကဘၣ်ကွၢ်ဆၢၣ်မဲာ်ဝဲအံၤန့ၣ် မ့တမ့ၢ်လၢနၤဘၣ်ဒီးန့ၣ် အဝဲဒ်လဲၤခီဖျိတိဖျိတန့ၢ်ဘၣ်. အဃိသတးဒီးခီဖျိလၢ ကစၢ်ယွၤအဃိသတးဒီး တၢ်ဆူးတၢ်ဆါဝဲအံၤန့ၣ် ဘျါက့ၤဝဲ ဒီးပသ့ၣ်ညါဘၣ်လၢအဝဲဟးဝဲကဲ လဲၤဝဲကဲ မၤဝဲကဲ ဖံးမၤဝဲကဲဒ်အသိးန့ၣ် ကစၢ်သးဘိယွၤ နကလဲၤဃုာ်တၢ်ဒီးပဝဲၢ်ခွါဝဲအံၤ လၢကမ့ၢ်ပှၤတဂၤလၢအဲၣ်နၤပျံၤနၤ လုၢ်ထီၣ်အသးဆူနအိၣ်ပာ်စီဆှံက့ၤအသးဒီးနၤ ဒီးအဝဲစ့ၢ်ကီးအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိဒၣ်ဝဲစုာ်လီၤ. ကစၢ်သးဘိယွၤကလဲၤဃုာ်တၢ်ဒီးအီၤ တၢ်ဘၣ်ထွဲဒီးဟံၣ်ဖိဃီဖိဒူၣ်ဖိထၢမိၢ်ပၢ်ခံခီယာ်ဘး ဒီပုၢ်ဒီဝဲၢ်လီၢ်ယံၤလီၢ်ဘူး ကမ့ၢ်တၢ်ဘၣ်ထွဲလၢအမုာ်အခုၣ် ဆိၣ်ဂ့ၤမၤစၢၤဒံးအီၤစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ ပၢ်သးဘိယွၤ မုၢ်အီၤဒီးကတီၢ်နၣ်ရံၣ်ဝဲစ့ၢ်ကီး ပသးအိၣ်သ့ၣ်နီၣ်ထီၣ်ဝဲဒၣ်ပဝဲ တၢ်ခံဂၤကၠိဖိ လၢပှၤလၢတီခိၣ်မၢသရၣ်သရၣ်မုၣ်သ့ၣ်တဖၣ်စ့ၢ်ကီး အိၣ်ဝဲဒၣ်စ့ၢ်ကီးလီၤ. နကဟ့ၣ်ဘၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဒီး ဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီး ကစၢ်သးဘိယွၤကလဲၤဃုာ်တၢ်ဒီး ခဲအံၤဒ် တနီၤနီၤဒုးထီၣ်ကၠိလံ, တနီၤနီၤဒုးအိၣ်ဒၣ်လၢဟံၣ်ဒီး ခိးဝဲဒၣ် တၢ်ဒိးစဲးအဆၢသ့ၣ်တဖၣ်လီၤ. ဒီးတၢ်ဒိးစဲးအဆၢသ့ၣ်တဖၣ်န့ၣ် ကစၢ်သးဘိယွၤ တုၤမ့ၢ်အဆၢကတီၢ်ဘၣ်ဒီး အဝဲသ့ၣ်တဖၣ်ကဖျိထီၣ်ဘၣ်ဂ့ၤဂ့ၤဘၣ် ဆိၣ်ဂ့ၤမၤစၢၤဒၣ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီး, ပသ့ၣ်ညါဘၣ်လွံၢ်ဂၤဒ်အဝဲလဲၤထီၣ်ကၠိတၢ်ချၢ ပဘၣ်ယိၣ်ဘၣ်ဘှီတၢ်လၢအဂီၢ်ဒိၣ်မး တၢ်လဲၤတၢ်က့ၤအဖီခိၣ်စ့ၢ်ကီး ပဘၣ်ယိၣ်ဘၣ်ဘှီတၢ်လီၤ. ကစၢ်သးဘိယွၤကဆှၢဒံးအီၤ ကလဲၤဃုာ်တၢ်ဒီးအီၤ, ဒီးတနံၣ်ကျၢၤညါတၢ်ဖံးလိမၤဒီးအပူၤစးဒၣ်လၢ 2025 တုၤဃီလၢ 2026 ကစၢ်သးဘိယွၤကဆှၢကဒုးအီၤ ဒီးကဟ့ၣ်ဂံၢ်ဘါကိးဒံကိးနီၢ်ဂၤဒဲး ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ကစၢ်သးဘိယွၤ တၢ်တကးဒံးဘၣ်မူအီၤဒီးကတီၢ်နၣ်ရံၣ်ဝဲစ့ၢ်ကီး ပသးအိၣ်ဆၢဂ့ၤဆၢဝါက့ၤ ပပုၢ်ဒ့မုၣ်လၢအဒ့န့ၢ်ပှၤတၢ်မ့ၢ်ဂ့ၤ, ဒီးတဂီၤညါအံၤ ပသရၣ်မုၣ်ဖီဘှၣ်နီၢ်စၢ်ဒၣ်ဝဲလၢအတီခိၣ်ရိၣ်မဲန့ၢ်ပှၤ လၢတၢ်ဘူၣ်တၢ်ဘါတဘျီညါ ဒ်ပှၤပၢၤလီၢ်ဆ့ၣ်နီၤတဂၤအသိးမ့ၢ်ဂ့ၤ, ဒီးပသရၣ်မုၣ်မၤအ့ဒီးပပုၢ်ဒ့မုၣ်ဖိမုၣ်သ့ၣ်တဖၣ်လၢ ဒိးန့ၢ်ပှၤ camera သ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤ နကဟ့ၣ်ဂံၢ်ဘါဒံးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် တဂီၤညါအံၤလၢအဝဲသ့ၣ်တဖၣ်တီခိၣ်ရိၣ်မဲဒီးမၤသကိးတၢ် တဂၤဒီးကိးဒံကိးနီၢ်ဂၤဒဲး ကစၢ်ယွၤကဟ့ၣ်ဂံၢ်ဘါဒံးအီၤ, ကစၢ်ယွၤကလဲၤဃုာ်တၢ်ဒီးအီၤ, ဒ်မ့ၢ်ပှၤသ့ၣ်တဖၣ်လၢဒ် ကစၢ်ယွၤဟ့ၣ်အီၤတၢ်လၢ်ဖိအသိးန့ၣ် တခူၣ်လီၤဝဲ မ့ၢ်တခီ ပာ်ဖျါထီၣ်ဝဲ, ဒီးမ့ၢ်တခီ သူဝဲဒၣ်လၢယွၤအတၢ်လုၢ်ဟံၣ်စီဆှံအပူၤအဃိသတးဒီး ကစၢ်သးဘိယွၤကလဲၤဃုာ်တၢ်ဒီးအီၤ ခါဆူမဲာ်ညါအတၢ်မူအတၢ်လဲၤ ကဘၣ်ဆိၣ်ဂ့ၤဆိၣ်ဝါ ကဘၣ်ဘျုးကဘၣ်ဖှိၣ်အါထီၣ်လၢနၤ ခီဖျိတၢ်မၤသကိးဘၣ်တၢ်လၢသးခုစရီၣ်ဘီမုၢ်တဘျီညါအံၤ ဆိၣ်ဂ့ၤမၤစၢၤဒံးအီၤ အဝဲသ့ၣ်တဖၣ်တၢ်တိာ်တၢ်မုၢ်လၢ် ဒီးတၢ်ကွၢ်စိသ့ၣ်တဖၣ်ဒ်ကဝဲဒၣ်အါမံၤလီၤ. ကစၢ်သးဘိယွၤကမၤလၢပှဲၤန့ၢ်ဘၣ်အီၤ တဂၤလၢအလီၢ်ကျဲသနၢၣ်ဒၣ်ဝဲကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒိၣ်အါလီၤ ကစၢ်ယွၤကဆိၣ်ဂ့ၤမၤစၢၤဘၣ်ဒံးတဂီၤညါအံၤ ပသးအိၣ်သ့ၣ်နီၣ်ထီၣ်ဖီဘိၣ် ပသရၣ်မုၣ်ဖီဘိၣ်အမိၢ်နီၢ်စၢ်ဒၣ်ဝဲလီၤ. ပဖံ အဝဲပကိးလၢအဖံလီၤ. ဖံနီၢ်စၢ်ဒၣ်ဝဲလၢ တၢ်သးခုစရီၣ်ဖံးတၢ်မၤ ပမ့ၢ်ဘၣ်ကွၢ်အဝဲ မ့ၢ်ပှၤတဂၤလၢအဲၣ်တ့ၢ်ဖိလံၤသ့ၣ်တဖၣ်လီၤ. ကစၢ်သးဘိယွၤ နကဆိၣ်ဂ့ၤဆိၣ်ဝါဒံးပဖံအနီၢ်စၢ်ဒၣ်ဝဲ နကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တဘျီခီဒ်ကဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒ်နာ်ဝဲဒိၣ်မး ဘၣ်ဆၣ်သနာ်က့ ခီဖျိနသုးကလၢၤကတဲာ်ကတီၤန့ၢ်အီၤ ကသံၣ်သရၣ်မ့ၢ်ဂ့ၤ ကသံၣ်ဖီၣ်သီဖီၣ်သ့ၣ်တဖၣ်မ့ၢ်ဂ့ၤ ဒီးခဲအံၤပသ့ၣ်ညါဘၣ်လၢအီဘၣ်ဝဲဒၣ်ခဲလၢာ်ခဲဆ့ လဲၤဘၣ်ဝဲသးဘၣ်ဘျိးဘၣ်ဒါ ဒီးခဲအံၤပသ့ၣ်ညါဘၣ်လၢအဝဲ လဲၤဝဲကဲဟးဝဲကဲ ဒီးအိၣ်မူဘၣ်လၢဖိလံၤသုးကျါဒီးကဲထီၣ်မၤသ့ၣ်ကဒုလၢအဂ့ၤ ကဲထီၣ်မၤထူၣ်မူစိဘှီၣ်လၢအဂ့ၤ ဒီးကဲထီၣ်မၤတၢ်ကွၢ်လိလၢအဂ့ၤ ဒီးပသ့ၣ်ညါဘၣ်လီၤ ထီဘိဒီးတဘိယူၢ်ဃီ မ့ၢ်မိၢ်တဂၤလၢအဲၣ်ယွၤပျံၤယွၤ ပာ်လုၢ်ယွၤလၢအတၢ်အိၣ်မူအပူၤအသိးန့ၣ် ကစၢ်သးဘိယွၤကဟ့ၣ်ဂံၢ်ဘါဒံးပဖံအနီၢ်စၢ်ဒၣ်ဝဲ ကစၢ်သးဘိယွၤကလဲၤဃုာ်တၢ်ဒီးအီၤ ခါဆူမဲာ်ညါတၢ်အိၣ်မူအပူၤ ကမ့ၢ်ပှၤတဂၤလၢ လဲၤတၢ်ဒီးယွၤ ကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးဖံအနီၢ်စၢ်ဒၣ်ဝဲစ့ၢ်ကီးန့ၣ်တက့ၢ်. ဒီးပှၤလၢအဘၣ်ထွဲဒီးဖိမုၣ်ဖိခွါသ့ၣ်တဖၣ်ဝဲဒၣ်အါဒံအါဂၤလီၢ်ယံၤလီၢ်ဘူးဝဲဒၣ်စ့ၢ်ကီးလီၤ. ကစၢ်သးဘိယွၤဧၢ ဖိမုၣ်ဖိခွါလၢအဝဲတၢ်ဘၣ်ထွဲဒီးအံၤသ့ၣ်တဖၣ်စ့ၢ်ကီး ကမ့ၢ်တၢ်ဘၣ်ထွဲလၢအမုာ်အခုၣ် ဒီးကနၢ်ဟူလီၤဘၣ်ကစီၣ်လၢအမုာ်အခုၣ် ဆိၣ်ဂ့ၤမၤစၢၤဒံးဖံအနီၢ်စၢ်ဒၣ်ဝဲစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ ပၢ်သးဘိယွၤဧၢ မုၢ်အီၤဒီးကတီၢ်နၣ်ရံၣ်ဝဲအံၤစ့ၢ်ကီး ပသးအိၣ်သ့ၣ်နီၣ်ထီၣ်ဘၣ်က့ၤ ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအဒိၣ်ကတၢၢ်တုၤဒၣ်လဲာ် ပှၤကညီဒၣ်လဲာ်ကွၢ်တန့ၢ်ဝဲဒၣ်အါမး လၢပကိးလၢ cancer လီၤ. အဃိသတးဒီးကစၢ်သးဘိယွၤ သရၣ်သရၣ်မုၣ်သ့ၣ်တဖၣ်တနီၤနီၤအဝဲဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါဝဲအံၤ ပမ့ၢ်ကိးထီၣ်ဒီး ပထးခိၣ်န့ၣ်ဃၢဒိၣ်မး ခီဖျိတၢ်ဆူးတၢ်ဆါဝဲမ့ၢ်တၢ်လၢအဒိၣ်အယိာ်အဃိသတးလီၤ. ကစၢ်သးဘိယွၤ ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒ်အံၤအသိးန့ၣ် ကစၢ်သးဘိယွၤကလဲၤဃုာ်တၢ်ဒီးအီၤ ကစၢ်သးဘိယွၤ ကဟ့ၣ်ခူသူၣ်ဘၣ်က့ၤအီၤတၢ်ဂံၢ်တၢ်ဘါ ဒီးကစၢ်သးဘိယွၤ ကဆှၢဒံးအီၤ ဒီးကစၢ်သးဘိယွၤ ကဟံးဘျုးကယာ်ဘၢဒံးအီၤ လၢအဝဲသ့ၣ်တဖၣ် အတၢ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအံၤအပူၤန့ၣ် ကစၢ်သးဘိယွၤ နကဆိၣ်ဂ့ၤဘၣ်ဒီးအဝဲသ့ၣ်တဖၣ် သုတမ့ၢ်ပှၤသ့ၣ်တဖၣ်လၢ တ့ၢ်စၢ်လီၤအဂံၢ်အဘါတမ့ၢ်တခီ ကမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ယွၤလၢအတၢ်အိၣ်မူအပူၤ ဒီးကလဲၤတၢ်ဒီးယွၤ ဒီးထဲတမံၤကနာ်တၢ်လၢယွၤကသ့ကန့ၢ်ဝဲ ဒီးခီဖျိတၢ်နာ်ဝဲန့ၣ် တၢ်ဆူးတၢ်ဆါကဘျါထီၣ်ဘၣ်က့ၤဝဲန့ၣ် ပနာ်သပှၢ်ကတၢၢ်လီၤ. အဃိသတးပဆိၣ်ဂ့ၤဆိၣ်ဝါဘၣ်က့ၤ ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒိၣ်မုၢ် တခါညါအံၤ လၢမုၢ်အီၤဒီးကတီၢ်နၣ်ရံၣ်ဝဲတဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, မုၢ်အီၤဒီးကတီၢ်နၣ်ရံၣ်ဝဲစ့ၢ်ကီးလီၤ. ပဝဲလၢဖဲပာ်ဖှိၣ်ထီၣ်ပသး တဂၤဒီးကိးဒံကိးနီၢ်ဂၤဒဲး တဂီၤညါအံၤဒ်မ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ဒီးသရၣ်သရၣ်မုၣ်သ့ၣ်တဖၣ် ကဘၣ်တီခိၣ်ရိၣ်မဲ နကဆိၣ်ဂ့ၤဆိၣ်ဝါဒ်သူၣ်ဘီၣ်သးစၢ်သ့ၣ်တဖၣ် တဂၤဒီးကိးဒံကိးနီၢ်ဂၤဒဲးလီၤ. ပသ့ၣ်ညါဘၣ်လၢမုၢ်မဆါတနံၤအံၤ သူၣ်ဘီၣ်သးစၢ်သ့ၣ်တဖၣ်န့ၣ် မ့ၢ်တၢ်ကါဒိၣ် မ့ၢ်တၢ်ရ့ဒိၣ် အဒိၣ်ကတၢၢ်လၢ ပမုၢ်ခရံာ်တၢ်အိၣ်ဖှိၣ်အဂီၢ်န့ၣ် သူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဝဲဒၣ် စုဒုၣ်စုတီၤဖးဒိၣ်တမံၤအဃိသတးန့ၣ် ကစၢ်သးဘိယွၤကဆိၣ်ဂ့ၤဆိၣ်ဝါဒ်သူၣ်ဘီၣ်သးစၢ်သ့ၣ်တဖၣ် တဂၤဒီးကိးဒံကိးနီၢ်ဂၤဒဲး ကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒီးနၤ, သုတမ့ၢ်ပှၤသ့ၣ်တဖၣ်လၢလဲၤတၢ်ထဲအဂံၢ်အဘါတဂ့ၤ, ဒီးသုတမ့ၢ်ပှၤသ့ၣ်တဖၣ်လၢလဲၤတၢ်ထဲတၢ်ဘၣ်အသးတဂ့ၤ, မ့ၢ်တခီတၢ်လဲၤကျဲသ့ၣ်တဖၣ်စ့ၢ်ကီး ကမ့ၢ်တၢ်ဘၣ်ကစၢ်ယွၤအသး, ဒီးကမ့ၢ်ပှၤသ့ၣ်တဖၣ်လၢ ထီဘိဒီးထီဘိဃုရ့လိာ်အသးဒီးယွၤဆိၣ်ဂ့ၤမၤစၢၤဒံးအီၤလီၤ. ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်ဒ်သူၣ်ဘီၣ်သးစၢ်သ့ၣ်တဖၣ်, တနီၤလၢတၢ်ဖံးလိမၤဒိးအပူၤ, တနီၤလၢတၢ်လဲၤတၢ်က့ၤအပူၤ, တနီၤလၢတၢ်ဖံးတၢ်မၤအပူၤ အိၣ်ဝဲဒၣ်စ့ၢ်ကီးလီၤ. ကစၢ်သးဘိယွၤတဂၤလၢအလီၢ်ကျဲသနၢၣ်ဒၣ်ဝဲ နကဆိၣ်ဂ့ၤဆိၣ်ဝါဘၣ်ဒ်သူၣ်ဘီၣ်သးစၢ်သ့ၣ်တဖၣ် ဒီးအဝဲသ့ၣ်တဖၣ်အတၢ်အိၣ်မူအပူၤ ပသ့ၣ်ညါဘၣ်လီၤ. မုၢ်မဆါတနံၤအံၤ သူၣ်ဘီၣ်သးစၢ် သူၣ်ဘီၣ်သးစၢ်သ့ၣ်တဖၣ်န့ၣ် ဘၣ်လီၤထွံလီၤယွၤဝဲဒၣ်လၢတၢ်အူတၢ်အီၣ်ဝဲဒၣ်အါမး လၢတၢ်သူကသံၣ်ဖီၣ်သ့ၣ်တဖၣ်စ့ၢ်ကီးဝဲဒၣ်အါမး ခီဖျိလၢတၢ်ရ့တံၤရ့သကိး တၢ်ဘၣ်ထွဲဒီးတံၤသကိးသ့ၣ်တဖၣ်ဝဲဒၣ်အါမးစ့ၢ်ကီးလၢ လၢတၢ်ဂ့ၢ်ဝဲအဖီခိၣ်န့ၣ် ကဘၣ်လီၤထွံလီၤယွၤ တၢ်အိၣ်မူသ့ၣ်တဖၣ်ကဘၣ်ဟးဂီၤဝဲအိၣ်ဝဲဒၣ်အါမးစ့ၢ်ကီးလီၤ. ကစၢ်သးဘိယွၤသူၣ်ဘီၣ်သးစၢ်ဒ်အံၤအသိးန့ၣ် နကဃၣ်လိာ်ဘၣ်က့ၤအကျဲ ဒီးကမ့ၢ်ပှၤသ့ၣ်တဖၣ်လၢပီၢ်ယၢ်လီၤက့ၤအသး ဒီးဟဲက့ၤဃ့ပျၢ်က့ၤအတၢ်ကမၣ်လၢနအိၣ် ဒီးကမ့ၢ်ပှၤသ့ၣ်တဖၣ်လၢဟဲက့ၤဃူနၤဒီးရ့လိာ်က့ၤအသးဒီးနၤဒ်တၢ်ကစီၣ်ဖိတဲပှၤတဂီၤညါအံၤအသိးစ့ၢ်ကီးန့ၣ်လီၤ. သူၣ်ဘီၣ်သးစၢ်သ့ၣ်တဖၣ် တဂၤဒီးကိးဒံကိးနီၢ်ဒဲး ကစၢ်သးဘိယွၤဧၢ ပလိၣ်ဘၣ်နတၢ်မၤစၢၤ နကဆိၣ်ဂ့ၤဆိၣ်ဝါဘၣ်ဒံးအီၤ နကလဲၤဃုာ်တၢ်ဒီးအီၤ ဒီးနကဟ့ၣ်ဘၣ်ခိၣ်နၢ်လၢအဆှံသးလၢအဆှီ ခိၣ်နၢ်လၢအတိာ်တၢ်ညီ သးပ့ၤနီၣ်တၢ်ကီ လၢတၢ်ဖံးလိမၤဒိးအပတီၢ်ပူၤ ကမ့ၢ်ပှၤသ့ၣ်တဖၣ်လၢ မၤလိန့ၢ်တၢ် ဒီးဟံးန့ၢ်တၢ်လၢအဂ့ၤကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးအီၤတဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်န့ၣ်သးအီၤတၢ်လှၢ်ဖိသ့ၣ်တဖၣ် ခီဖျိတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ် တၢ်ဒ့တၢ်အူသ့ၣ်တဖၣ်မ့ၢ်န့ၣ် အဝဲဟဲဒီးဟ့ၣ်မၤလၤကပီၤနၤအသိးန့ၣ် ခါဆူမဲာ်ညါ ကမ့ၢ်သူၣ်ဘီၣ်သးစၢ်သ့ၣ်တဖၣ်လၢ နဟ့ၣ်န့ၢ်သးတ့ၢ်အီၤတၢ်လှၢ်ဖိသ့ၣ်တဖၣ်အံၤန့ၣ် သုတမ့ၢ်ပှၤသ့ၣ်တဖၣ်လၢခူၣ်လီၤတၢ်ဟ့ၣ်တၢ်လှၢ်ဖိသ့ၣ်တဖၣ်အံၤတဂ့ၤ, မ့ၢ်တခီ ကဟ့ၣ်ထီၣ်ဘၣ်ဝဲဒၣ်လၢယွၤလၤကပီၤအဂီၢ်ကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးသူၣ်ဘီၣ်သးစၢ်သ့ၣ်တဖၣ် တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးပှၤလၢတီခိၣ်ရိၣ်မဲသရၣ်သရၣ်မုၣ်တဂၤဒီးကိးဒံကိးနီၢ်ဒဲး ဟ့ၣ်အီၤဂံၢ်ဘါလၢပှဲၤစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ ပၢ်သးဘိယွၤဧၢ, မုၢ်အီၤဒီးကတီၢ်နၣ်ရံၣ်ဝဲအံၤ ပဝဲယွၤပှၤဂီၢ်မုၢ်လၢပတၢ်အဲၣ်ဘၣ်ကစၢ်ယွၤ ဒီးဖဲပာ်ဖှိၣ်ထီၣ်ပသးဒ်အံၤအသိးန့ၣ် တနီၤနီၤပတၢ်တိာ်ပတၢ်မုၢ်လၢ်န့ၣ် တဒ်သိးလိာ်အသးဘၣ်. တနီၤနီၤပဟဲလၢပတၢ်ဂ့ၢ်ကအိၣ်ဝဲဒၣ်အါမံၤအါမံၤလီၤ. ဘၣ်ဆၣ်သနာ်က့ ယတထံၣ်သ့ၣ်ညါနၢ်ပၢၢ်ခဲလၢာ်ဘၣ်. ဘၣ်ဆၣ်သနာ်က့ ပှၤလၢအထံၣ်သ့ၣ်ညါနၢ်ပၢၢ်မ့ၢ်ဒၣ်ထဲကစၢ်တဂၤအိၣ်အသိးန့ၣ် ကစၢ်သးဘိယွၤကမၤလၢပှဲၤန့ၢ်ဘၣ်ဒံး ပဝဲယွၤပှၤဂီၢ်မုၢ် လၢပဟဲပာ်ဖှိၣ်ထီၣ်ပသးကိးဒံကိးနီၢ်ဂၤဒဲးအံၤ ပတၢ်တိာ်ပတၢ်မုၢ်လၢ် တၢ်လၢပဆၢန့ၢ်ဘၣ် တၢ်လၢပဆၢသးလီသ့ၣ်တဖၣ်န့ၣ် ကစၢ်သးဘိယွၤကမၤလၢပှဲၤန့ၢ်ပှၤ လၢအကြၢးကၢကီၣ်ဝဲဒီးပှၤကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးပှၤ ဒီးဒိၣ်အါခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဘါသကိးယွၤဒီးပှၤတဂီၤဂီၤကိးဂီၤဒဲးလၢကလံၤကျါ တနီၤနီၤန့ၣ်ကမ့ၢ်ဝဲဒၣ်လၢ Telegram အပူၤ, တနီၤနီၤကမ့ၢ်ဝဲဒၣ်လၢ YouTube အပူၤ, တနီၤနီၤကမ့ၢ်ဝဲဒၣ်လၢ Zoom meeting အပူၤ, တနီၤနီၤကမ့ၢ်ဝဲဒၣ်လၢ Facebook Live Stream သ့ၣ်တဖၣ်အပူၤ ကအိၣ်ဝဲဒၣ်အါမးလီၤ. ကစၢ်သးဘိယွၤ ခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကိးမုၢ်ဂီၤဒီးပထံၣ်ဘၣ်အီၤ တနီၤနီၤဒ်မ့ၢ်ဒၣ် သူၣ်က့သးပှၢ်လံ, တနီၤနီၤဒ်မ့ၢ်ဒၣ်သူၣ်ဘီၣ်သးစၢ်ကအိၣ်ဝဲဒၣ်စ့ၢ်ကီး, ကစၢ်သးဘိယွၤတဂၤဒီးကိးဒံကိးနီၢ်ဂၤဒဲး ခီဖျိအဝဲသ့ၣ်တဖၣ်တၢ်အဲၣ်ဘၣ်နၤ တၢ်ဆၢကတီၢ်တၢ်အိၣ်သးမ့ၢ်ဒ်လဲၣ်ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် ပာ်ခရံာ်ပာ်ဒါအသး အသိးန့ၣ် ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်ဒံးအီၤ, ဒ်မ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤအသိးန့ၣ် မုၢ်တနံၤအဝဲသ့ၣ်တဖၣ် ကစၢ်ယွၤကပာ်ဒိၣ်ဘၣ်က့ၤအီၤ, ဒီးကစၢ်ယွၤကဟ့ၣ်ဂံၢ်ဘါဒံးအီၤ, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်ဒံးအီၤ, လၢအဝဲသ့ၣ်တဖၣ်အတၢ်အိၣ်မူအတၢ်လဲၤခီဖျိ ကစၢ်ယွၤကလဲၤဃုာ်တၢ်ဒီးထီဘိဒီးတဘိယူၢ်ဃီ ဆိၣ်ဂ့ၤမၤစၢၤအဒီးတကးဒံးဘၣ် ကိးနံၤဒဲးကမ့ၢ်ပှၤသ့ၣ်တဖၣ်လၢ ဟဲဒီးရ့လိာ်ဘၣ်သကိးအသးဒီးပှၤအါန့ၢ်ဒံးအလီၢ် ဆိၣ်ဂ့ၤမၤစၢၤဒံး မိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢပာ်ဖှိၣ်ထီၣ်အသးလၢကလံၤကျါ တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. အတၢ်တိာ်အတၢ်မုၢ်လၢ် ကစၢ်ယွၤကမၤလၢပှဲၤန့ၢ်ဘၣ်အီၤ, တဂၤလၢအလီၢ်ကျဲကတနံၤဒၣ်ဝဲ တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မုၢ်အီၤဒီးကတီၢ်နၣ်ရံၣ်ဝဲအံၤစ့ၢ်ကီး သးအိၣ်သ့ၣ်နီၣ်ထီၣ်ဘၣ်ဒံး ခဲမုၢ်စ့ၢ်ကီးအိၣ်ဘှံးနံၤ ပှၤလၢကတီခိၣ်ရိၣ်မဲန့ၢ်ပှၤခီဖျိလၢပသရၣ်လၢဖးဒိၣ်ပျီသ့ၣ်တဖၣ်လီၤ. အဝဲကဟဲဒီးဟ့ၣ်ခီနီၣ်ပှၤကစၢ်ယွၤကလုၢ်ကထါ ကဟဲတီခိၣ်ရိၣ်မဲ ပတၢ်ဘူၣ်တၢ်ဘါ ခဲမုၢ်စ့ၢ်ကီးတၢ်ရဲၣ်တၢ်ကျဲၤအိၣ်ဝဲဒၣ်စ့ၢ်ကီးလီၤ. ကစၢ်သးဘိယွၤ အိၣ်ဘှံးနံၤပတၢ်ရဲၣ်တၢ်ကျဲၤ စးထီၣ်လၢဂီၤခီဒီးတုၤလီၤလၢအဝံၤတစု ကစၢ်သးဘိယွၤကလဲၤဃုာ်တၢ်ဒီးပှၤ ဒီးပဃ့ဆူတၢ်လၢကစၢ်ယွၤအအိၣ် ပကဘါဘၣ်သကိးဘၣ်ယွၤလၢတၢ်သဘျ့ ဒီးပှဲၤမးဒီးတၢ်သူၣ်ခုသးခု တၢ်သူၣ်မံသးမုာ် ဒီးပသရၣ်လၢအကဟဲသ့ၣ်တဖၣ်စ့ၢ်ကီး တၢ်လဲၤတၢ်က့ၤခဲလၢာ်ခဲဆ့ ကစၢ်သးဘိယွၤကသုးကလဲၤကတဲာ်ကတီၤန့ၢ်ကီး ကျဲမုၢ်ကျဲဘိဒီးကဟဲဘၣ်ဘျ့ဆှီဆှီ ဒီးနကပျဲသးမုာ်စီဆှံလဲၤတၢ်ဒီးအီၤ ဒီးလၢတၢ်ဟ့ၣ်ဂံၢ်ဘါပူၤစ့ၢ်ကီး ကစၢ်သးဘိယွၤကဟ့ၣ်ဂံၢ်ဘါဒံး ကဟ့ၣ်ဂံၢ်ဘါဘၣ်ဒံးအီၤ အဝဲသ့ၣ်တဖၣ်လၢတၢ်ကတဲာ်ကတီၤလၢကဟဲဟ့ၣ်ခီနီၣ်ပှၤကစၢ်ယွၤကလုၢ်ကထါစ့ၢ်ကီး ကစၢ်သးဘိယွၤကဖှူသးမုာ်စီဆှံလဲၤတၢ်ဒီးအီၤ အဝဲသ့ၣ်တဖၣ် တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တၢ်ခဲလၢာ်ခဲဆ့ကလဲၤဝဲဒၣ်သးဘၣ်ဘျီးဘၣ်ဒါ ဆိၣ်ဂ့ၤမၤစၢၤဒံးပှၤန့ၣ်တက့ၢ်. ပမိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်မၢလီၤအူယံာ်ထီၣ်လီၤ. ပသ့ၣ်ညါဘၣ် ပတၢ်မၢလီၤန့ၣ် ပှၤတီခိၣ်ရိၣ်မဲအိၣ်ဒၣ်သရၣ်သရၣ်မုၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီး ပတံၤဒဲမ့ၢ်ဂ့ၤ သရၣ်မုၣ်ခုၣ်ဆၢခုၣ်မ့ၢ်ဂ့ၤ ဒီးပသရၣ်မုၣ်လၢမၤသကိးတၢ်သ့ၣ်တဖၣ်မ့ၢ်အိၣ်ဝဲဒၣ်အါမးလီၤ. ကစၢ်သးဘိယွၤကလဲၤဃုာ်တၢ်ဒီးပမိၢ်တၢ်မၢလီၤဝဲအံၤ ဒီးတၢ်ခဲလၢာ်ခဲဆ့အဝဲ ဒ်မ့ၢ်တ့ၢ်ပှၤသ့ၣ်တဖၣ်လၢ အဲၣ်သးခရံာ်ဖံးတၢ်မၤဟ့ၣ်လီၤတ့ၢ်အသးအသိးန့ၣ် ကစၢ်သးဘိယွၤကလဲၤဃုာ်တၢ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဟ့ၣ်လီၤတ့ၢ်အသးတၢ်မၢလီၤအပူၤ တဂၤဒီးကိးဒံကိးနီၢ်ဒဲး ကမၤသကိးဘၣ်တၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်နၢ်ပၢၢ်လိာ်သး ဆိၣ်ဂ့ၤမၤစၢၤဒုးအီၤန့ၣ်တက့ၢ်. ပသ့ၣ်ညါဘၣ်လီၤ တမ့ၢ်ဝဲဒၣ်ပပှၤကလုာ်ပှၤကညီဘၣ် မ့ၢ်တခီမ့ၢ်ဝဲဒၣ်ကလုာ်အဂၤအသိးန့ၣ် တဘျီတခီၣ်သရၣ်သရၣ်မုၣ်သ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲကအိၣ်ဝဲဒၣ်အါမးလီၤ. ကစၢ်သးဘိယွၤ ဒုးဆူၣ်ထီၣ်က့ၤသရၣ်သရၣ်မုၣ်သ့ၣ်တဖၣ်အသး လၢတၢ်ဟံးစုနဲၣ်ကျဲ ဖိမုၣ်ဖိခွါသ့ၣ်တဖၣ်အံၤအဖီခိၣ် ကစၢ်သးဘိယွၤကလဲၤတၢ်ဒီးအီၤ ကဟ့ၣ်ဂံၢ်ဘါအီၤ ဒီးကမၤသကိးဘၣ်တၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး ဆိၣ်ဂ့ၤမၤစၢၤဒုးအီၤ ခါဆူမဲာ်ညါတၢ်အိၣ်မူ တၢ်မၢလီၤဝဲအံၤကဒိၣ်ထီၣ်ဂဲၤထီၣ် ခီဖျိလၢပသရၣ်သရၣ်မုၣ်သ့ၣ်တဖၣ်ဟ့ၣ်လီၤသးဝဲအဖီခိၣ် ဒီးသရၣ်သရၣ်မုၣ်သ့ၣ်တဖၣ် ခီဖျိတၢ်ဟ့ၣ်လီၤသးဝဲအဖီခိၣ်န့ၣ် ကသူၣ်ခုသးခု ကသူၣ်မံသးမံဘၣ်က့ၤဝဲန့ၣ် ဆိၣ်ဂ့ၤမၤစၢၤဒုးအီၤ တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. အဒိၣ်အါလၢပမိၢ်ခရံာ်တၢ်အိၣ်ဖှိၣ်တနွံတဘျီ အိၣ်ဘှံးနံၤအဆၢကတီၢ်န့ၣ် ဘၣ်တၢ်လဲၤအိၣ်ကီးပမိၢ်တၢ်မၢလီၤဒ်အံၤအသိးန့ၣ် လၢတၢ်လဲၤတၢ်က့ၤအပူၤမ့ၢ်ဂ့ၤ ကစၢ်သးဘိယွၤကလဲၤဃုာ်တၢ်ဒီး ပှၤလၢကလဲၤအိၣ်သကိးတဂၤဒီးကိးဒံကိးနီၢ်ဒဲး ကစၢ်သးဘိယွၤကလဲၤဆိတၢ်ဒီးအီၤ ကသုးကလဲၤကတဲာ်ကတီၤန့ၢ်တၢ်လဲၤတၢ်က့ၤတၢ်ခဲလၢာ်ခဲဆ့ ဆိၣ်ဂ့ၤမၤစၢၤဒုးအီၤန့ၣ်တက့ၢ်. ဒီးမုၢ်ဂီၤဒီးကတီၢ်နၣ်ရံၣ်ဝဲစ့ၢ်ကီးလီၤ. ယနီၢ်ကစၢ်ဒၣ်ယဲ ယတၢ်ဃ့ထီၣ်သ့ၣ်တဖၣ်န့ၣ် တၢ်လၢအလီၤတဲာ်သ့ၣ်တဖၣ်န့ၣ်ဝဲဒၣ်အါမးလီၤ. တၢ်လၢယဃ့ထီၣ်မ့ၢ်ဂ့ၤ ဒီးတၢ်လၢယတဃ့ထီၣ်မ့ၢ်ဂ့ၤန့ၣ် ကစၢ်သးဘိယွၤကမၤလၢပှဲၤန့ၢ်ပှၤ ကိးမံၤဒဲးစ့ၢ်ကီးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ဝဲအံၤ တၢ်ဃ့ထီၣ်ကိးထီၣ်အံၤ န့ၣ်သိးမးဒီးပှၤတီပှၤလိၤလီၤ. လၢပှဲၤမးဒီး ကစၢ်ယွၤအတၢ်ဂံၢ်စၢ်ဘါစၢ်လီၤ. ကစၢ်ယွၤပျၢ်ပတၢ်ကမၣ် ဒီးတရူးဘၣ်ဒံး ပဝဲယွၤအပှၤဂီၢ်မုၢ်လၢ တဂီၤညါအံၤ ဖဲပာ်ဖှိၣ်ထီၣ်ပသးတဂၤဒီးကိးဒံကိးနီၢ်ဒဲး ပတၢ်မိၣ်န့ၢ်သးလီသ့ၣ်တဖၣ် မၤလၢပှဲၤန့ၢ်ပှၤန့ၣ်တက့ၢ်. ဃ့ဒၣ်အံၤတမ့ၢ်ထဲလၢပမ့ၢ်ဒီးပတၢ်တီတၢ်လိၤဒၣ်ပဝဲဘၣ်, ပဃ့ထဲလၢနဖိခွါယ့ၣ်ၡူးခရံာ်မံၤအဃိ တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. မူခိၣ်ပၢ်ဧၢ, မ်နမံၤတၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢအိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ်ဒ်ပျၢ်ကွံာ်ပှၤဂၤကမၣ်အိၣ်ဒီးပှၤအသိးန့ၣ်တက့ၢ်. ပျဲနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထြိးကွံာ်လီၤပှၤလၢတၢ်အဲၣ်တၢ်သီအပူၤန့ၣ်တက့ၢ်. အဂ့ၢ်ဒ်အံၤ, နဘီမုၢ်ဒီးနတၢ်စိတၢ်ကမီၤ, ဒီးနတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ် လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤကဒုဘၣ်လၢတနံၤညါအံၤ ပပုၢ်ဒ့ခွါသးစၢ်တၢ်အိၣ်ဖှိၣ်သရၣ် ဃုာ်ဒီးဒူၣ်ဖိထၢဖိ, ဒီးသူၣ်စၢ်သးဘီၣ်လၢတနံၤညါအံၤမၤလၤကပီၤကစၢ်ယွၤ, ကစၢ်ဖိမုၣ်လၢသကွံာ်ကညးထီၣ်တၢ်ဆူကစၢ်အအိၣ်, ဃုာ်ဒီးတနံၤညါအံၤ ကစၢ်ဖိမုၣ်ခွါလၢချုးန့ၣ် နံၤအိၣ်ဖျဲၣ်ဆၢက့ၤ, နံၤသးခုတၢ်စံးဘျုးခဲလၢာ်ခဲဆ့, ယွၤပှၤမုၣ်လၢတနံၤညါအံၤစးထီၣ်အမုၢ်နံၤဒီးကစၢ်ယွၤ, ဒီးပာ်လီၤယွၤလၢအမဲာ်ညါတထံၣ်ဃီဒီးလဲၤတၢ်, တနံၤညါအံၤကစၢ်ဖိမုၣ်ဖိခွါလၢအိၣ်လၢတၢ်ဆူးတၢ်ဆါလီၢ်မံခိၣ်, လၢဘၣ်ကွၢ်ဆၢၣ်မဲာ်ထံဒိၣ်ခိၣ်ယွၤဟီၣ်ခိၣ်လာ်တၢ်ဒုးတၢ်ယၤ, ဒီးအဒိၣ်ကတၢၢ် ကစၢ်ဖိခွါစၢ်တထုလၢဘၣ်လဲၤကးအသးလၢဝ့ၢ်တကူၣ်, ဃုာ်ဒီးတနံၤညါအံၤပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်, ဒီးအဒိၣ်ကတၢၢ် ပအိၣ်ဒီးတနွံညါအံၤ သရၣ်ဒိၣ်အဲၣ်မှံ ဒီးတံၤသကိးသ့ၣ်တဖၣ်လၢကဟဲအိၣ်သကိးပှၤလၢမုၢ်ထူၣ်တၢ်ဘူၣ်တၢ်ဘါအဆၢကတီၢ်, ဒီးတၢ်ရဲၣ်တၢ်ကျဲၤတခါဘၣ်တခါ ခရံာ်တၢ်အိၣ်ဖှိၣ်သ့ၣ်တဖၣ်အတၢ်မၤသကိးတၢ်, တနံၤညါအံၤ ဆၢစကူဖိသၣ်သ့ၣ်တဖၣ်အတၢ်မၤလိမၤဒိး, ဃုာ်ဒီးဟါခီမိၢ်ပှၢ်မုၢ်ကရၢတၢ်ဘူၣ်တၢ်ဘါ, ပဝဲတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်ထီၣ်ဘါထီၣ်ယွၤ မၤလၤကပီၤကစၢ်ယွၤ, တနီၤအိၣ်လၢသရိာ်စိမိၢ်ပူၤ တနီၤလၢ Zoom meeting ပူၤ, တနီၤလၢ Facebook live stream တနီၤလၢ YouTube channel ခဲလၢာ်ခဲဆ့, မိၢ်ပၢ်အတီၤ, သးပှၢ်အတီၤ, သူၣ်စၢ်သးဘီၣ် ဖိဒံဖိသၣ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, သီတနံၤ Happy New Day. To you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုးတၢ်ဖှိၣ်.